ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယဃုထၢထီၣ်အီၤလၢတနံၤညါအံၤဟီဒ်န့ၣ်, အခိၣ်တီမ့ၢ်ဝဲဒၣ် နီၢ်ထူခၣ်ဒီး မ့ၣ်အူဒၢဖိလၢနဟ့ၣ်လီၤယၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဝဲဒၣ်တဘျီ, ပှၤဒီဖိမိၢ်အိၣ်ခံဂၤ, ပှၤဒီဖိမိၢ်ခံဂၤအံၤန့ၣ် အမိၢ်ဟီဒ်န့ၣ် မံၤလၢမုၢ်ဂၤထူ, မ့မ့ၢ်လၢအဖိမုၣ်ဟီဒ်န့ၣ် အမံၤလၢ နီၢ်ထူခၣ်န့ၣ်လီၤ. နီၢ်ထူခၣ်န့ၣ်နီၤ, အဝဲမ့ၢ်ဖိမုၣ်လၢအနၢ်လိၤတဂၤ. နီၢ်ထူခၣ်န့ၣ် အပၢ်သံသဒၣ်အီၤလၢအနီၢ်ဆံးခါလံအဃိသတးဒီး နီၢ်ထူခၣ်န့ၣ် ဘၣ်အိၣ်တ့ၢ်ဂ့ၤဝဲဒၣ်ဒီးအမိၢ်န့ၣ်လီၤ. တုၤလၢနီၢ်ထူခၣ်ဒိၣ်ထီၣ်ဘျီဒ်န့ၣ်နီၤ, မ့မ့ၢ်လၢအမိၢ်မုၢ်ဂၤထူဟီဒ်န့ၣ် သူၣ်က့သးပှၢ်ထီၣ်လံက့နီၤ, ဟူးထီၣ်ဟူးလီၤဒီးတကဲလၢၤက့ဘၣ်, ဒီးတၢ်ဆါအီၣ်ပၠးအီၤ, ဒီးစုတကံကီၢ်တကံ, မ့ၢ်စုတီတုၤခီၣ်တီတုၤဂၤယါဒီးနီၤ, စးထီၣ်ဖဲန့ၣ် မုၢ်ဂၤထူန့ၣ် ဖံးတၢ်မၤတၢ်တကဲနီတမံၤလၢၤဘၣ်. တုၤလၢမုၢ်ဂၤထူ ဖံးတၢ်မၤတၢ်တကဲနီတမံၤလၢၤဘၣ်ဘျီဒ်န့ၣ်နီၤ, နီၢ်ထူခၣ်န့ၣ် ဘၣ်ဟံးထီၣ်ဖီၣ်ထီၣ်က့ၤဝဲဒၣ် ကယဲၢ်မ့ၢ်ဟံၣ်ပူၤဃီပူၤ အတၢ်ဖံးတၢ်မၤခဲလၢာ်ခဲဆ့န့ၣ်လီၤနီၤ. တဘျီညါအံၤ နီၢ်ထူခၣ် ကအိၣ်ဒ်သိးဒီးအပူၤကွံာ်လၢညါ အိၣ်ဝဲဒၣ်တသ့လၢၤဘၣ်နီၤ. မိၢ်သးပှၢ်တဂၤအံၤ မံနီၤလၢလီၢ်မံခိၣ်ဘျီဒ်န့ၣ် ဟူးတကဲဂဲၤတကဲ ဖံးတၢ်မၤတၢ်တကဲလၢၤဘၣ်တမ့ၢ်ဧါ. စးထီၣ်ဖဲန့ၣ်နီၤ နီၢ်ထူခၣ်န့ၣ် ဒ်သိးဒီးပှၤဖံးပှၤမၤ ဒ်သိးဒီးပှၤလဲၤပှၤက့ၤသ့ၣ်န့ၣ်နီၤ အဝဲဘၣ်ဟူးထီၣ်ဂဲၤထီၣ်ဘျီဒ်န့ၣ် ဘၣ်ဖံးဘၣ်မၤတၢ်လၢပှၤသီပှၤကျါန့ၣ်လီၤ. သနာ်က့သ့ၣ်န့ၣ် တဲဝဲဒၣ် နီၢ်ထူခၣ်န့ၣ် မ့ၢ်ဖိမုၣ်ဖိတဂၤလၢအနၢ်လိၤ, ဒီးမ့ၢ်ဖိမုၣ်တဂၤလၢအသူၣ်ဖးသးဆးဒိၣ်မးအဃိသတးဒီး နီၢ်ထူခၣ်န့ၣ် လီၤဘှံးလီၤတီၤထဲလဲၣ်ထဲလဲၣ်သနာ်က့သ့ၣ်န့ၣ် အဝဲနံၤကမှံထီဘိ, အဝဲပှဲၤဒီးတၢ်သူၣ်ခုသးခု ဒီးတၢ်ပာ်ကဖၢလၢလိာ်သးထီဘိလီၤ. ဘၣ်မနုၤဃိလဲၣ်န့ၣ်နီၤ ခီဖျိလၢအမၤဒုးအီၣ်ဘၣ်အမိၢ်မ့ၢ်နီၤ, ဃုဒုးအီၣ်ဘၣ်အမိၢ် ကွၢ်ထွဲကဟုကယာ်ဘၣ်အမိၢ်အဃိသတးဒီး နီၢ်ထူခၣ်န့ၣ် ပှဲၤဝဲဒၣ်ဒီးတၢ်သူၣ်ခုသးခု ဒီးတၢ်ဂံၢ်တၢ်ဘါလၢအသီ တနံၤဘၣ်တနံၤန့ၣ်လီၤ. ကယဲၢ်မ့ၢ်တၢ်ဖံးတၢ်မၤအိၣ်န့ၣ်နီၤ နီၢ်ထူခၣ်န့ၣ် အတယွ့တၢ်ဖံးတၢ်မၤနီတမံၤဘၣ်. အတၢ်မၤသ့ၣ်တဖၣ်အီၤဒ်န့ၣ် ညီနုၢ်န့ၣ်မ့ၢ်နီၤ, အဝဲလဲၤလၢပှၢ်ပူၤ, လဲၤဃုဘ့အီၣ်တၢ်ဒီတၢ်လၣ်မ့ၢ်နီၤ, မ့ၢ်တၢ်စူၤခါဒီးတၢ်စူၤခါ, မ့ၢ်တၢ်ကိၢ်ခါဒီးတၢ်ကိၢ်ခါ, တၢ်ဂုၢ်အခါဒီးတၢ်ဂုၢ်အခါ ကွၢ်လၢန့ဆၢၣ်တၢ်အိၣ်သးဆီတလဲသးအဖီခိၣ်န့ၣ်နီၤ, တၢ်စူၤခါဒီးမ့ၢ်ဘီၣ်သ့ၣ်ဧါ မနုၤသ့ၣ်ဧါမ့ၢ်နီၤ, တၢ်ဒီတၢ်လၣ်သ့ၣ်နၤသ့ၣ်န့ၣ်, ဟးဃုခူၣ်အီၣ်ဘီၣ် ဘီအီၣ်ဘီၣ်, ဟးဃုဘ့အီၣ်တၢ်ဒီတၢ်လၣ်မ့ၢ်ဘျီဒုန့ၣ်, ဟးက့ၤစၢကဒိၣ်ထီၣ်ဝဲဒၣ်ဒီးစီၤပျံၤတကဒိၣ်တကဒိၣ်တကဒိၣ်ဘျီဒုန့ၣ်, ဟးက့ၤကၠီၤဆါဝဲဒၣ်လၢသဝီပူၤန့ၣ်လီၤနီၤ. ကျိၣ်ဖိစ့ဖိလၢအဆါတၢ်ဒီတၢ်လၣ်န့ၣ်သ့ၣ်တဖၣ်န့ၣ် နီၢ်ထူခၣ်န့ၣ်နီၤ ပှ့ၤဝဲဒၣ် အံသၣ်ညၣ်အုၣ် ဃုဘံၣ်ဃုသး တၢ်လၢအလိၣ်လၢဖးကပူၤသ့ၣ်တဖၣ်န့ၣ်ယါဒီးနီၤ, ဘျီဒုန့ၣ် ပှ့ၤန့ၢ်ဝဲဒၣ်ဒီး အမိၢ်ကသံၣ်ကသီသ့ၣ်ယါဒီး တၢ်စူၤလီၤလံနီၤ, တၢ်စူၤလီၤဝံၤတတီၤဖိလံက့ၤ. ဖဲန့ၣ်နီၢ်ထူခၣ်န့ၣ် တဲအမိၢ်လၢ မိၢ်ဧၢ, ခဲအံၤကီးန့ၣ် ဖိမုၣ်ကလဲၤဘီအီၣ်ဘီၣ်နီၤ. မ့မ့ၢ်လၢ နီၢ်ထူခၣ်အမိၢ်မုၢ်ဂၤထူအီၤဒုန့ၣ် ဖိမုၣ်, မ့ၢ်အခါယကါအံၤမ့ၢ်ဘီၣ်ထီၣ်လံဧါ. ထီၣ်လံဧါမိၢ်, အိၣ်တနံၤယသကိးမုၣ်သ့ၣ် အလဲၤဘီအီၣ်ဘီၣ်န့ၣ်ဧါမိၢ်, အဟးက့ၤဝံဘီၣ်တစှၤဘၣ်. မ့ၢ်ကါန့ၣ်ဖိမုၣ်ဧၢ, တဘၣ်လဲၤဃုအီၣ်ဘီၣ်လၢ ပှၢ်ပူၤယီၤတလၢတဂ့ၤနီၤ. လဲၤဃုအီၣ်ဖဲ ပှၢ်အခီၣ်ထံးအခီၣ်ထံးသ့ၣ်န့ၣ်ဘၣ်လံနီၤဖိမုၣ်နီၤ. မ့ၢ်မိၢ်, တဘၣ်လိၣ်ကိၢ်တၢ်လၢဖိမုၣ်ဂီၢ်နီတမံၤဘၣ်နီၤမိၢ်နီၤ. ပှၢ်လၢပသဝီအံၤဒုး ဖိမုၣ်နီၤဟးလၢဘံၣ်မဲာ်ခီမးဘၣ်ဒံးဧါမိၢ်နီၤ. ဖိမုၣ်နီၤယီၢ်ဘျဲးလၢလံပှၢ်သ့ၣ်တဖၣ်အံၤန့ၣ်. အမ့ၢ်ဒုးအမ့ၢ်ဖိမုၣ်, သနာ်က့သ့ၣ်န့ၣ် စုထံးခီၣ်ထံး တၢ်ဘၣ်ယိၣ်ဘၣ်ဘှီ လၢအဂုၤအဂၤသ့ၣ်အိၣ်ဒံးတမ့ၢ်ဧါဖိမုၣ်. မိၢ်မိၢ်အဲၣ်ဒိးတဲနၤန့ၣ် ဟးလၢတၢ်ပလီၢ်ပဒီပူၤယါဒီး တဘၣ်လဲၤနုာ်လီၤလၢပှၢ်ပူၤယီၤယီၤတဂ့ၤ. မ့ၢ်တန့ၢ်အီၤဘီၣ်ဘၣ်နၤအံၤသ့ၣ်န့ၣ် ဟးက့ၤတထံၣ်ဃီနီၤဖိမုၣ်နီၤ. မၤယံာ်မၤနီၢ်နီၤသးလၢပှၢ်ပူၤအါအါတဂ့ၤ. ဒီးတၢ်စူၤလီၤ ဒီးတၢ်ဘျ့ နမ့ၢ်ထီၣ်ကစၢၢ်သ့ၣ်န့ၣ် တၢ်ဘျ့ရၤမး. မိၢ်မိၢ်ဘၣ်ယိၣ်လၢနအိၣ်တဆူၣ်အိၣ်တချ့ဘၣ်ဒီးခဲကီး ပအိၣ်ဒၣ်အံၤဟီဒုန့ၣ် ပအိၣ်ဒီဖိမိၢ်ခံဂၤလီၤတမ့ၢ်ဧါဖိမုၣ်. ခဲကီးမိၢ်မိၢ်ဖိမုၣ်နီၤ, မ့ၢ်ဘၣ်တၢ်တမံၤမံၤန့ၣ် မိၢ်မိၢ်သးကသီၣ်တဲာ်လီၤ. မ့မ့ၢ်လၢနီၢ်ထူခါဟီဒုန့ၣ် နံၤကမှံထီၣ်ပၠးအမိၢ်ဒီး, မိၢ်ဧၢ, တဘၣ်လိာ်ကိၢ်တၢ်နီတမံၤတဂ့ၤ. တၢ်လၢပှၤယိပှၤတီ ပှၤမၤတီအီၣ်တီ ဖိလၢကွၢ်ထွဲအမိၢ်အပၢ်န့ၣ် တၢ်ထံတၢ်တီကစၢ်သ့ၣ် အံးထွဲကွၢ်ထွဲအီၤလီၤမိၢ်, နီၢ်မိၢ်နီၤ. ဖဲန့ၣ်ဘၣ်ဒီးမုၢ်ဂၤထူန့ၣ် နံၤကမှံထီၣ်ကဲကဲတကဲကဲဒီး နံၤကမှံထီၣ်ပၠးက့ၤအဖိမုၣ် နီၢ်ထူခါ ကမှံကမှံဖိန့ၣ်လီၤ. မ့ၢ်ကၢ်န့ၣ်ဖိမုၣ်, ခဲအံၤကီးနတဲနကလဲၤဃုအီၣ်ဘီၣ်န့ၣ် နသကိးပၢ်ပှဲၤဂၤလဲၣ်. ဖဲန့ၣ် မ့မ့ၢ်လၢနီၢ်ထူခါဟီဒုန့ၣ် ကွၢ်လီၤအမိၢ်မဲာ်ဒီး ဖီၣ်ဃာ်အမိၢ်စုညါသးဘျီဒုန့ၣ်, မိၢ်ဧၢ, ယသကိးမုၣ်သ့ၣ် အလဲၤဃုအီၣ်ဘီၣ်ဝံၤဖဲမဟါလီၤအဃိသတးန့ၣ် အဝဲသ့ၣ်တလဲၤနီတဂၤလၢၤဘၣ်မိၢ်. ဖိမုၣ်ကလဲၤတဂၤလီၤယၤဒီးမိၢ်. အ့ ဖိမုၣ်နီၤဧၢ, နတမ့ၢ်ဖိဒံဖိသၣ်ဒ်သိးဒီးလၢအပူၤကွံာ်လၢၤဘၣ်ဖိမုၣ်. နမုၣ်ကနီၤထီၣ်ကြၢးကလာ်လံ. နကလဲၤတဂၤလီၤယကါအံၤ. မိၢ်မိၢ်ကဘၣ်ပျဲနၤလၢ တၢ်သူၣ်တုၤလီၤသးတုၤလီၤအပူၤ ကကါလဲၣ်ဟီလဲၣ် ဖိမုၣ်ဧၢ. မ့မ့ၢ်လၢနီၢ်ထူခါအီၤဒုန့ၣ် ဖီၣ်ဃာ်အမိၢ်စုဒီး နံၤကမှံထီၣ်ပၠးအမိၢ်ဘျီဒုန့ၣ်, မိၢ်ဧၢ, ဖိမုၣ်တဲနၤလံ, တဘၣ်လိာ်ကိၢ်တၢ်လၢဖိမုၣ်ဂီၢ်နီတမံၤဘၣ်. ပှၢ်လၢပသဝီအံၤန့ၣ် ဖိမုၣ်နၢၤလၢာ်လံ, ဖိမုၣ်ဟးဘၣ်ဘျဲလံ, တဘၣ်လိာ်ကိၢ်တၢ်လၢဖိမုၣ်ဂီၢ်နီတမံၤတဂ့ၤ. မ့မ့ၢ်လၢအမိၢ် မုၢ်ဂၤထူဟီဒုန့ၣ် အသ့ၣ်ညါလံနီၤ, ဖိမုၣ်တဂၤအံၤမ့ၢ်တြီဝဲဒၣ်နာ်ဂ့ၤသ့ၣ်န့ၣ် တမ့ၢ်လၢကန့ၢ်ဘၣ်. အဃိသတးဒီး မုၢ်ဂၤထူန့ၣ် တဲက့ၤအဖိမုၣ်နီၢ်ထူခါလၢ မ့ၢ်ကၢ်န့ၣ်ဖိမုၣ်ဧၢ, ဒ်သိးဒီးမိၢ်မိၢ်မၢလီၤထွဲနၤန့ၣ် သးပ့ၤနီၣ်တဂ့ၤနီၤ. နဃုဘီအီၣ်ဘီၣ်မ့ၢ်တဘၣ်ဘၣ်သၢပျၢၤန့ၣ် ဟးက့ၤတထံၣ်ဃီနီၤဖိမုၣ်နီၤ. မ့ၢ်ဧါမိၢ်, မ့ၢ်. ဖဲန့ၣ်နီၤ အဝဲသ့ၣ်ဒီဖိမိၢ်ခံဂၤ အူပ့ၤဝဲမ့ၣ်အူသိဒၢဒီး မံဝံၤဝဲဒၣ်န့ၣ်လီၤ. တုၤလၢဆီအိၣ်အိၣ်ထီၣ်ဘျီဒုန့ၣ် နီၢ်ထူခါ မံဂဲၤဆၢထၢၣ်ဒီး ပျၢ်မဲာ်ပျၢ်နါ ဖီထီၣ်မ့ၤဖီထီၣ်ထံဘျီဒုန့ၣ်နီၤ ချီထီၣ်န့ၢ်အမိၢ်မ့ၤချီ ဘျီဒုန့ၣ်နီၤ ဘျၢလီၤဝဲဒၣ်လၢ လီခီဘျီဒုန့ၣ် ပာ်လီၤန့ၢ်ဝဲဒၣ်လၢအမိၢ်အလီၢ်မံကပၤန့ၣ်မ့ၢ်နီၤ, မ့ၢ်မ့ၤချီဧါ မ့ၢ်ကသူထံဧါယါဒီးနီၤ ပာ်လီၤန့ၢ်ဝဲဒၣ်တထံၣ်ဃီလီၤ. အမိၢ်မ့ၢ်နီၣ်ထီၣ်သးဘျီဒုန့ၣ်နီၤ အမိၢ်န့ၣ် ဖဲန့ၣ်ဒီးထံခွးသ့ၣ်ပာ်လီၤဝဲဒၣ်ဒီးခိၣ်ဖၢၣ်လၢကထိးကၠီမဲာ်သၣ်သ့ၣ်ယါဒီးနီၤ မၤန့ၢ်အမိၢ်တၢ်ဝံၤခဲလၢာ်ခဲဆ့မးဒီး နီၢ်ထူခါတဂၤ ဝံထီၣ်ဒီးကုတဖျၢၣ်ဒီး ကၠီထီၣ်ဒီးဃဲးတဘ့ၣ်ဘျီဒုန့ၣ် စံၣ်လီၤလၢဟံၣ်ပူၤဒီး နီၢ်ထူခါတဂၤ စးထီၣ်လဲၤဃုဘီအီၣ်ဘီၣ်လၢပှၢ်ပူၤန့ၣ်လီၤ. တချုးလၢအလဲၤတုၤလၢပှၢ်ဒံးဘၣ်န့ၣ်နီၤ ဘၣ်လဲၤခီဝဲဒၣ် ပျီသ့ၣ် စံပျီသ့ၣ်တဖၣ်ကတၢၢ်မးဒီး လဲၤတုၤလၢကစၢၢ်ခီၣ်ထံးန့ၣ်လီၤ. နီၢ်ထူခါန့ၣ်နီၤ ခီဖျိလၢကဟဲဘီအီၣ်ဘီၣ်အဃိသတးန့ၣ် အဝဲထီကစၢၢ်လီၤဒုန့ၣ် အဝဲဟးဃုကွၢ် ဝၣ်တခိၣ်ဝၣ်တခိၣ်ယါဒီး သနာ်က့သ့ၣ်န့ၣ်နီၤ အတထံၣ်အီၣ်ဘီၣ်နီတဖျၢၣ်ဘၣ်. ကလဲၣ်ဟီလဲၣ်ယါဒီးနီၤ တၢ်စူၤလီၤန့ၣ်တတီၤဖိလံဒီး ကြၢးဘၣ်လၢဘီၣ်ထီၣ်လံက့ၤ မ့မ့ၢ်ခါအံၤ တထံၣ်ဘီၣ်နီတဖျၢၣ်လဲၣ်နီၤ. နီၢ်ထူခါန့ၣ် အဝဲဟးဃုနီၤ ဟးထီကစၢၢ်လီၤဒုန့ၣ် ဟးဃုဝဲဒၣ်ဝၣ်ခိၣ်သ့ၣ်တဖၣ်န့ၣ်မ့ၢ်နီၤ. သနာ်က့သ့ၣ်န့ၣ် တထံၣ်ဘီၣ်နီတဖျၢၣ်ဘၣ်နၤဧၢ. နီၢ်ထူခါန့ၣ်နီၤ အဝဲဟးဃုဘီၣ်န့ၣ် ဟးဃု ဟးဃု ဟးဃုဒီး ဒ်ယံာ်ထီၣ်ဒီး ဒ်အဝၢ်လီၤဘၣ်လၢ ပှၢ်ပူၤန့ၣ်လီၤနီၤ. ဒ်ယံာ်ထီၣ်ဒီး ဒ်နုာ်လီၤလၢပှၢ်ယီၤပူၤန့ၣ်လီၤ. နီၢ်ထူခါန့ၣ် အဝဲဟးဃုဟးဃုဘျီဒုန့ၣ်နီၤ အထံၣ်လၢတၢ်တြီၤတၢ်လီၤဘံတလိၣ်မးနီၤ. ဖဲတၢ်လီၤဘံတၢ်ကပၤသ့ၣ်တဖၣ်ပၣ်န့ၣ် ဝၣ်အိၣ်တစှၤခိၣ်ဘၣ်. ဖဲန့ၣ်နီၤ နီၢ်ထူခါန့ၣ် အဝဲစံၣ်လီၤဖဲတၢ်လီၤဘံဖဲတၢ်တြီၤတၢ်ကပၤ, အဝဲဘၣ်စံၣ်လီၤကဆၢးညါနီၤ, ဘၣ်စံၣ်လီၤသ့သ့ဘၣ်ဘၣ်, ဘၣ်စံၣ်လီၤခီခီခဲခဲဘျီဒုန့ၣ်, အဝဲလူၤကွၢ်စူၣ်လၢဝၣ်ခိၣ်ခီၣ်ထံးန့ၣ်နီၤ, ဝၣ်ခိၣ်သ့ၣ်တဖၣ်အံၤဒုန့ၣ် အဝဲထီၣ်ဖဲကစၢၢ်ကပၤတၢ်တြီၤကပၤယါန့ၣ်မးနီၤ. ဘၣ်ဖီၣ်ဃာ်တၢ်တခီခီ, အခီၣ်န့ၣ် ဘၣ်ယီၢ်ပဃာ်ဃာ်တၢ်တခီခီ, ဒီးတၢ်စူၤလီၤပၠးပြဲးပြဲးပြဲး, ဒီးပစိၤသ့ၣ်မနုၤသ့ၣ်အီၤဒီး ဟဲအ့ၣ်ဖှိၣ်အီၤဒီဒူၣ်မးနီၤ, တၢ်လၢပှၢ်ပူၤကကန့ၣ်, ပှၤလၢလဲၤဃုအီၣ်ဘီၣ်လဲၤဃုအီၣ်တၢ်ညီနုၢ်ဒုသ့ၣ်ညါလီၤမးနီၤ. နီၢ်ထူခါန့ၣ် ဒီးပစိၤတရံးပၠးအီၤ, ဒီးတၢ်ဘျ့ပၠး, ဒီးတၢ်စူၤပၠးပြဲးပြဲးပြဲးန့ၣ်နီၤ, ဒီးတၢ်အၢတၢ်ခံးပၠးက့ၤ, ဒီးဘၣ်ပဃာ်ပၠးတၢ်, ဒီးဘၣ်ဖ့ၣ်ထၢပၠးတၢ်ဖဲန့ၣ် အိၣ်တကၠိၢ်ဖိဘျီဒုန့ၣ်, နီၢ်ထူခါ အဝဲကွၢ်ဃီၤတၢ်လၢဝၣ်တခိၣ်န့ၣ် အခီၣ်ထံးဘျီဒုန့ၣ်, အဝဲထံၣ်လၢဘီၣ်ခံဖျၢၣ်နၤ, ဘီၣ်ခံဖျၢၣ်အံၤဘၣ်ဒီးကအိၣ်တထါညါနီၤ, တဖျၢၣ်တဖျၢၣ်န့ၣ် ကအိၣ်တထါညါ. နီၢ်ထူခါထံၣ်ဘီၣ်လီၤဒုန့ၣ် အသးခုဒိၣ်မးယါဒီးနီၤ, ဒီးတၢ်သူၣ်ခုသးခုပူၤန့ၣ် နီၢ်ထူခါန့ၣ် ဘၣ်လဲၤဝဲဒၣ်လၢဝၣ်တခိၣ်အခီၣ်ထံးန့ၣ်ယါဒီးနီၤ, လၢအထံၣ်ဘီၣ်န့ၣ်ယါဒီး, သနာ်က့သ့ၣ်န့ၣ် ဘၣ်လဲၤဝဲဒၣ်သ့သ့ဘၣ်ဘၣ်, ဘၣ်လဲၤခီဝဲဒၣ်ကီကီခဲခဲမးနီၤ, အကလဲၤဝဲဒၣ်ဝၣ်တခိၣ်ဒီးတခိၣ်န့ၣ် ဘၣ်ဟးမုာ်မုာ်နီၢ်နီၢ်, နစုမ့ၢ်တပျၢ်ခီၣ်မ့ၢ်တပျၢ်ပူၤတစဲးဒုး, လီၤတဲာ်လၢတြီပူၤလီၤနီၤ, လီၤတဲာ်လၢတြီပူၤလီၤ. အလဲၤတုၤလၢဝၣ်တခိၣ်အံၤအခီၣ်ထံးဘျီဒုန့ၣ်, အထုးထီၣ်အဃဲၤဒီခိၣ်ကၠူကၠူန့ၣ်နီၤ, ဆဲးလီၤဝဲဒၣ်ဝၣ်အခီၣ်ထံးန့ၣ်, ဖဲအနံၣ်သမးန့ၣ်ယါဒီးနီၤ, တဘီးဝဲဒၣ်ချီးယါန့ၣ်တထံၣ်ဃီဘၣ်နီၤ, ဆဲးလီၤဝဲဒၣ်လၢဝၣ်အခီၣ်ထံးန့ၣ် လၢဘီၣ်တဖျၢၣ်အံၤအခီၣ်ထံးန့ၣ်ယါဒီး ခူၣ်ထီၣ်ဝဲဒၣ်ဖဲကန့ၢ်သမးန့ၣ်နီၤ, ဖဲကန့ၢ်အထီသမးန့ၣ်ယါဒီး, ဘျီဒုန့ၣ်နီၤ, ကူးတဲာ်ဝဲဒၣ်ဝၣ်ဘီၣ်အခီၣ်ထံးန့ၣ်ယါဒီး, န့ၢ်လံနီၤ. နီၢ်ထူခါ စးထီၣ်န့ၢ်ဘီၣ်ခံဖျၢၣ်လံယါဒီးနီၤ, နီၢ်ထူခါန့ၣ် လၢတၢ်သူၣ်ခုသးခုပူၤန့ၣ်နီၤ, ဟးဃုကဒီးဘီၣ်ဘျီဒုန့ၣ်, နီၢ်ထူခါထံၣ်ကဒီးဘီၣ်ဒီးလံ, လၢဝၣ်တခိၣ်အခီၣ်ထံးထံၣ်ဒီးလံနီၤ, ခံဖျၢၣ်သၢဖျၢၣ်, သနာ်က့သ့ၣ်န့ၣ် ဘၣ်လဲၤကီကီခဲခဲ, ဒီးပစိၤအ့ၣ်ပၠးနီၤ, ဘၣ်ဒဲပၠးပစိၤတခီခီ ဒီးတၢ်ဘျ့တခီခီ မ့မ့ၢ်ဝၣ်ခိၣ်လၢကစၢၢ်ဒီခိၣ်ကစၢၢ်လူၢ်ခိၣ်သ့ၣ်တဖၣ်န့ၣ်ဟီဒုန့ၣ်, ဘီၣ်တထီၣ်ဒံးဘၣ်နီၤ, မ့မ့ၢ်လၢတၢ်လီၤဘံတၢ်ကပၤ, တၢ်တြီၤအကပၤသ့ၣ်မးနီၤ, တၢ်တြီၤအကပၤသ့ၣ်ကကအံၤန့ၣ်, ဘီၣ်အိၣ်အါတစဲးဖိနၤ, အဃိသတးန့ၣ်နီၤ နီၢ်ထူခါန့ၣ် ဟးဃုဝဲ, ဟးဃုကွၢ်ဝဲဒၣ်ဖဲ တၢ်တြီၤတၢ်လီၤဘံ ဝၣ်ခိၣ်အခီၣ်ထံးသ့ၣ်န့ၣ်ယါဒီးနီၤ, ဟးဃုကွၢ်ဝဲဒၣ်တခိၣ်န့ၣ် တၢ်အိၣ်တဖျၢၣ်ခံဖျၢၣ်, ဘၣ်ကိးခိၣ်ခိၣ်ဒုတအိၣ်ယဲၢ်ဘၣ်, ဘၣ်ကိးခိၣ်ခိၣ်န့ၣ် တၢ်အိၣ်န့ၣ်အီၤခံဖျၢၣ်သၢဖျၢၣ်က့နီၤ, နီၢ်ထူခါန့ၣ် အဘီၣ်ဘီၣ်မ့ၢ်န့ၢ်တဖျၢၣ်န့ၣ်, အဝဲနံၤကမှံဒီးမးနီၤ, အဝဲသးခု, ဘၣ်မနုၤဃိလဲၣ်, အဝဲဆိကမိၣ်ထီၣ်ဝဲဒၣ်လၢအံၤ, န့ၢ်တဖျၢၣ်ဒီးလံနီၤ, ဘီၣ်မ့ၢ်န့ၢ်တဖျၢၣ်ဒီး, န့ၢ်အါထီၣ်တဖျၢၣ်ဒီးလံ, ဘီၣ်မ့ၢ်န့ၢ်လၢအသီတဖျၢၣ်ဒီး အဝဲန့ၢ်အါထီၣ်တဖျၢၣ်ဒီးလံနီၤ, ဆိကမိၣ်ထီၣ်ဝဲဒၣ်လၢ ယမ့ၢ်က့ၤဆါဒီး, ကန့ၢ်ယမိၢ်ကသံၣ်ပှ့ၤဘျီဒုန့ၣ် ကန့ၢ်အံသၣ်ဆိကမိၣ်, သိသ့ၣ်ညၣ်အုၣ်သ့ၣ်ပှ့ၤလီၤယၤဒီးနီၤ, နီၢ်ထူခါန့ၣ်, ဆိကမိၣ်ဒ်န့ၣ်တခီခီဒီး, ဟးဃုဘီၣ်ဘီၣ်တခီခီယၤဒီး, လီၤဘှံးလီၤတီၤနၤအံၤသ့ၣ်န့ၣ် တကးဘၣ်နီၤ, မ့ၢ်ပစိၤအ့ၣ်တၢ်ဃၣ်ဖျးနၤအံၤသ့ၣ်န့ၣ်, တမ့ၢ်တၢ်ကီတၢ်ခဲလၢနီၢ်ထူခါအဂီၢ်နီတမံၤလၢၤဘၣ်နီၤ, တၢ်သ့ၣ်တဖၣ်အံၤန့ၣ် ကဲဝဲဒၣ်တၢ်မုၢ်ဆ့ၣ်ဂီၤဟါ, တၢ်ညီနုၢ်လၢ နီၢ်ထူခါအဂီၢ်လံန့ၣ်လီၤ. တုၤလၢအဟးဆှၣ်ကွၢ်ဝၣ်ခိၣ်ဖဲတၢ်လီၤဘံ, တၢ်တြီၤအကပၤသ့ၣ်တဖၣ်ဝံၤခဲလၢာ်ခဲဆ့ဘျီဒုန့ၣ်နီၤ, နီၢ်ထူခါန့ၣ် တချုးလၢအစံၣ်လီၤဒံးဘၣ်န့ၣ်, အဝဲဆ့ၣ်နီၤအိၣ်ဘှံးဆိဖဲဝၣ်ခိၣ်ခီၣ်ထံးန့ၣ်တကၠိၢ်ဖိယါဒီး အဝဲဆ့ၣ်နီၤအိၣ်ဘှံးတကၠိၢ်ဖိနီၤ, အဝဲထုးထီၣ်အီလီၤထံတကွံာ်ခံကွံာ်လီၤဒုန့ၣ်, နီၢ်ထူခါကွၢ်ထီၣ်ကစၢၢ်တၢ်အိၣ်သးနၤ, အကွၢ်ထီၣ်ကစၢၢ်တၢ်အိၣ်သးလီၤဒုန့ၣ်, အီ, တၢ်လီၢ်ဃၢၤ, ယဟဲစံၣ်လီၤဒၣ်အံၤန့ၣ် အိၣ်ကတုၤလၢ တၢ်ဖီလာ်လံမၢ်နီၤ, အိၣ်တ့ၢ်အံၤတစဲးဖိလီၤ. မ့ၢ်စံၣ်လီၤနီၢ် သၢခါလွံၢ်ခါန့ၣ် ယတုၤလီၤလၢ တြီၤအဖီလာ်ကတၢၢ်လီၤယၤဒီးနီၤ, လၢတြီ ဒ်သိးနထီၣ်ကစၢၢ်လီၤ နကွၢ်လီၤဒ်သိး တၢ်ကပၤလီၤဘံယါန့ၣ်မၢ်နီၤ. နီၢ်ထူခၣ်န့ၣ် အခါအံၤန့ၣ် အဝဲတုၤလၢတၢ်လီၤဘံလၢ တြီၤတြီဧါမၢ်နီၤ, လၢတၢ်ဖီလာ်ကတၢၢ်န့ၣ်လံယါဒီး ဖဲန့ၣ် နီၢ်ထူခၣ်န့ၣ် ဆိကမိၣ်တၢ်လၢ ယမ့ၢ်က့ၤထီၣ်ကဒါအံၤဒုး ယကဘၣ်က့ၤထီၣ်ကီကီခဲခဲမၢ်နီၤ, ဒီးတၢ်စူၤပၠးပြဲးပြဲး ဒီးတၢ်ဘျ့ပၠးဒ်အံၤဒုး ယက့ၤထီၣ်မ့ၢ်န့ၢ်နၤအံၤသ့ၣ်န့ၣ် ယကဘၣ်က့ၤပဃးထီၣ်ပှၤတဃဲးယါဒီး ယမ့ၢ်စံၣ်လီၤတုၤလၢတၢ်ဖီလာ်လီၤဒုးန့ၣ် ယမ့ၢ်က့ၤတရံးက့ၤလၢန့ၣ်တကပၤန့ၣ် ယက့ၤထီၣ်လၢအကပၤကယီကယီကယီကန့ၣ်ဒုး ကကိၢ်ညၣ်ဖးဒိၣ်ညါယါဒီးနီၤ. နီၢ်ထူခၣ်န့ၣ် ဆိကမိၣ်ထီၣ်ဝဲဒၣ်ဒ်န့ၣ်ဝံၤလီၤဒုးန့ၣ် နီၢ်ထူခၣ် ဟဲစံၣ်လီၤလၢတၢ်ဖီလာ်န့ၣ်လီၤ. တုၤလၢအတုၤလၢတၢ်ဖီလာ်မးဒီး နီၢ်ထူခၣ်န့ၣ် အဝဲ ထုးထီၣ်အဘီၣ်ဘျီဒုးန့ၣ်နီၤ, ကျီပျီက့ၤဝဲဒၣ်အဘ့ၣ်သ့ၣ်နၤသ့ၣ်ဘျီဒုးန့ၣ် ထုးထီၣ်တဲာ်ရၢၢ်တဖျၢၣ်လၢအကုပူၤလီၤဒုးန့ၣ်နီၤ, ဖၢလီၤအဘီၣ်လၢအကျီကွံာ်အဘ့ၣ်ဝံၤသ့ၣ်တဖၣ်အံၤန့ၣ်လီၤ. နီၢ်ထူခၣ်ကွၢ်ထီၣ်တၢ်လၢမူခိၣ်လီၤဒုးန့ၣ်နီၤ, တၢ်အံၤ မုၢ်ထူၣ်လံမၢ်, မုၢ်တုၤလၢယခိၣ်ဒိသၣ်လိၤလံမၢ်, တၢ်အံၤကဘၣ်အီၣ်မ့ၤလီၤယၤဒီး နီၢ်ထူခၣ်န့ၣ်နီၤ ဘှၢ်လီၤအမ့ၤဘိၣ် ဃဲၣ်လီၤမ့ၤဘိၣ်လီၤဒုးန့ၣ် အီၣ်ဝဲဒၣ်မ့ၤန့ၣ်လီၤ. နီၢ်ထူခၣ်အီၣ်မ့ၤဝံၤဘျီဒုးန့ၣ် ယကဘၣ်က့ၤထီၣ်ဖဲဖဲန့ၣ်လီၤ. က့ၤထီၣ်ဂ့ၤလၢ ယဟဲလီၤတဘိန့ၣ်ဒုး က့ၤထီၣ်တကဲလၢၤဘၣ်ယၤဒီးနီၤ. သနာ်က့သ့ၣ်န့ၣ် တချုးလၢယက့ၤဒံးဘၣ်ဒုး ယကဘၣ်ဟးဃုအါထီၣ်ဒံးဘီၣ်နီၣ်တဖျၢၣ်ခံဖျၢၣ်ဒံး, ယမ့ၢ်န့ၢ်ပှဲၤသိးဒီး ယဘီးဃာ်ဖဲမုၢ်ဂီၤသ့ၣ်တဖၣ်အံၤဒုး ဘၣ်လီၤယၤဒီး နီၢ်ထူခၣ် အိၣ်ဘှံးအိၣ်သါ အီၣ်မ့ၤအီထံဝံၤဘျီဒုးန့ၣ်နီၤ, ထွံလီၤက့ၤအဘီၣ်တတဲာ်အံၤလၢကုပူၤဘျီဒုးန့ၣ်နီၤ, ဝံထီၣ်ဒီးအကု, ကၠီထီၣ်ဒီးအဃဲၤဒီဘျီဒုးန့ၣ်နီၤ, စဲးဟးဃုဘီးကဒီးဘီၣ်န့ၣ်လီၤ. နီၢ်ထူခၣ်န့ၣ် အပာ်လီၤသးလၢ ယဟးဃုကွၢ်ဖဲဝၣ်ခိၣ်ခီၣ်ထံးသ့ၣ်တဖၣ်အံၤ မ့ၢ်ဝံၤလီၤဒုးန့ၣ် ယကလဲၤထီၣ်ဃုပၠးဝဲလၢ တၢ်လီၤဘံတၢ်ကပၤတလိၣ်န့ၣ်နီတထံၣ်ဒီး မ့ၢ်ဝံၤဘျီဒုးန့ၣ် ယကက့ၤလီၤယၤဒီး နီၢ်ထူခၣ်န့ၣ် အဆိကမိၣ်ထီၣ်ကန့ၣ်ဘျီဒုးန့ၣ် ကၢ်သိးဒီးအဆိကမိၣ်ထီၣ်န့ၣ်နီၤ အဝဲလဲၤဟးဃုဘီၣ်န့ၣ် အဝဲဟးဃုလီၤ တထူၣ်န့ၣ်ဝဲထံၣ်ဒံးနီၤ ဝၣ်တခိၣ်န့ၣ် အဝဲထံၣ်ဒံးတဖျၢၣ်ခံဖျၢၣ် ဟးဃုဝၣ်ခိၣ်န့ၣ် အိၣ်တဖျၢၣ်ခံဖျၢၣ် ခံဖျၢၣ်သၢဖျၢၣ် ဝံၤလီၤဒုးန့ၣ် အဝဲလဲၤထီၣ်လၢတၢ်ကပၤမးနီၤ ဝၣ်ခိၣ်လၢအမဲာ်ညါသ့ၣ်တဖၣ်န့ၣ် အိၣ်တဘျုးခိၣ်ညါ အဝဲလဲၤဟးဃုဖဲန့ၣ်လီၤဒုးန့ၣ် အဝဲထံၣ်ဘီၣ်နၤ ဘီၣ်န့ၣ်ဒ်ယံာ်ဒ်အါထီၣ်လီၤနီၤ လၢနီၢ်ထူခၣ်သးပူၤန့ၣ် အံၤအံၤ ဘီၣ် ဘီၣ်အိၣ်အါတၢ်ဒုးနီၤ ဖဲဖဲအံၤ အိၣ်အါမ့ၢ်ဒံး ယဆိကမိၣ်ပာ်ဒံးမ့ၢ် ယဆိကမိၣ်မ့ၢ်ကအိၣ်ဖဲ အဖျၢၣ် 10 10 ဘျဲၣ်ဒီး အခါအံၤယဘီးပသ့ဘီၣ်သ့ၣ်တဖၣ်အံၤ ယဝံက့ၤမးတနၢၤလၢၤဘၣ်မ့ၢ်နီၤ. ဖဲန့ၣ်နီၢ်ထူခၣ်န့ၣ် အဝဲပာ်လီၤသးလၢ ယကလဲၤကွၢ်ကၠူပၠးဖဲ ဝၣ်တခိၣ်အံၤအဖီလာ်နီတထံၣ်ဒီး မ့ၢ်အိၣ်ဒီးအိၣ် မ့ၢ်တအိၣ်ဘၣ်ဟီဒုးန့ၣ် ယကက့ၤလီၤယၤဒီးနီၤ ပှဲၤပှဲၤအံၤဒီးဘၣ်လံ ခဲကီးယက့ၤဝံမ့ၢ်တန့ၢ်ဘၣ်န့ၣ် ကကဲထီၣ်တၢ်ကီတၢ်ခဲလၢယဂီၢ်လီၤယၤဒီး နီၢ်ထူခၣ်န့ၣ် အဆိကမိၣ်ထီၣ်ကန့ၣ်ဝံၤလီၤဒုးန့ၣ် အဝဲလဲၤခီဃီၤဝဲဒၣ်လၢ ဝၣ်လၢန့ၣ်တခိၣ်ယၤဒီး အဝဲလဲၤလီၤဒုးန့ၣ်နီၤ တဲဝဲဒၣ် ဝၣ်တခိၣ်ဒီးတခိၣ်ဒီးအဘၢၣ်စၢၤန့ၣ်မးနီၤ မၤသးဘၣ်ကိးခိၣ်ခိၣ်အီၤဒုးဘိယ့ၣ် ဘၣ်ကိးခိၣ်ခိၣ်န့ၣ် အဘၢၣ်စၢၤယံၤက့ သနာ်က့သ့ၣ်န့ၣ် တဲဝဲဒၣ် မ့မ့ၢ်ဝၣ်တခိၣ်အံၤဟီဒုးန့ၣ် အအိၣ်အကၠီၤစုၤယံၤတစဲးဖိနၤ ဒ်လဲၣ်ဒ်လီၤဂ့ၤဒုး နီၢ်ထူခၣ်ပာ်လီၤအသးလၢ ယကလဲၤကွၢ်လီၤ မ့ၢ်အိၣ်ဂ့ၤတအိၣ်ဂ့ၤ ယကက့ၤလီၤယၤဒီး ဖဲလၢအခါထီၣ်ခီၣ်တထံၣ်န့ၣ်နီၤ တၢ်အၢတၢ်ခံးလီၤတထံၣ်န့ၣ်နီၤ လၢပှၢ်ပူၤလၢသ့ၣ်ဒိၣ်ဝၣ်ထီအကျါလၢဝၣ်ခိၣ်အဖီလာ်န့ၣ် တၢ်အၢတၢ်ခံးပၠးလံန့ၣ် အခါအံၤန့ၣ်နီၤ လီၤဂာ်ကၢ်သိးဒီး တၢ်အၢသ့ၣ်တဖၣ်န့ၣ် ဟဲခံးသူထီၣ်ဘျီဒုးန့ၣ် တၢ်အိၣ်ညါခံးသူလီၤကၢ်သိးဒီး မုၢ်တၢ်ခံးလီၤယဲၢ်ယီၤယဲၢ်ယီၤယါန့ၣ်မးနီၤ တၢ်ခံးလီၤတထံၣ်န့ၣ် တကးဒံးဘၣ်န့ၣ်နီၤ ဒီးတၢ်ဘျ့ပၠးလံဒီးပစူးအ့ၣ်ပၠးလံန့ၣ် မူခိၣ်စူၤလီၤလၢ တကၠီၣ်မဲာ်ကၠီၣ်နါဘၣ်န့ၣ်နီၤ စူၤလီၤညါ ယၤ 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 မူခိၣ်စူၤဖးဒိၣ်နၤ ဘၣ်ဆၣ်သနာ်က့ မ့မ့ၢ်လၢနီၢ်ထူခၣ်ဟီဒုးန့ၣ် မူခိၣ်စူၤတၢ်အၢတၢ်ခံးယဲၢ်ကါအံၤန့ၣ် လၢအဝဲသ့ၣ်ဂီၢ် လၢအဝဲသ့ၣ်ဂီၢ်ဒုး တမ့ၢ်တၢ်နီတမံၤလၢၤဘၣ်နီၤ. ညီနုၢ်လၢအဝဲသ့ၣ်ဂီၢ်လၢာ်လံ. တၢ်ပျံၤတၢ်ဖုးအီၤဒီးတအိၣ်က့ဘၣ်နီၤ. သနာ်က့သ့ၣ်န့ၣ် ပှၤလၢဃုအီၣ်ဃးအီၣ်တၢ်, ပှၤလၢဃုဒ့အီၣ်တၢ်ဒီးဃုဘီအီၣ်ဘီၣ်ဒီး အဝဲသ့ၣ် ပလီၢ်ပဒီသးလၢစုတ့ၤခီၣ်ထံးဂုၢ်သ့ၣ်ဒးဘီသ့ၣ် ထီဘိလီၤယၤဒီးနီၤ. တၢ်တခါန့ၣ်ဒုး ပှၤကိးဂၤဒဲး ပှၤဃုအီၣ်ဃးအီၣ်တၢ်ဖိသ့ၣ်တဖၣ်န့ၣ် အိၣ်ဒီးတၢ်ပလီၢ်ပဒီကိးဂၤဒဲးလီၤယၤဒီးနီၤ. ဒီးမူခိၣ်စူၤဒီးတၢ်အၢတၢ်ခံး ဒီးတၢ်ဘျ့ပၠးဖဲန့ၣ်နီၤ, နီၢ်ထူခါန့ၣ် ဘၣ်လဲၤဝဲဒၣ်လၢ တၢ်ကီတၢ်ခဲပူၤန့ၣ်လီၤ. အဝဲမ့ၢ်လဲၤကွၢ်စူၣ်ဘၣ်ဝၣ်တခိၣ်န့ၣ် အခီၣ်ထံးမး အသးကမုာ်လီၤအဃိသတးန့ၣ်နီၤ, နီၢ်ထူခါန့ၣ် လဲၤတ့ၢ်တ့ၢ်လီၤနီၤ, တၢ်ဘျ့နၤအံၤသ့ၣ် တၢ်စူၤနၤအံၤသ့ၣ်န့ၣ် လဲၤဝဲဒၣ်လီၤ. နီၢ်ထူခါတချုးလၢအတုၤဖဲ ဝၣ်တခိၣ်အံၤအခီၣ်ထံးဒံးဘၣ်န့ၣ်နီၤ, အဖီဃာ်ဒၣ် အဖီဃာ်သ့ၣ်ထိးသ့ၣ်ပဒၢအခိၣ်ထိးန့ၣ်မ့ၢ်နီၤ, ဘၣ်ကၢ်သိးဒီးအတၢ်တကျၢၤဘၣ်, အတၢ်ကၢ်န့ၢ်အီၤခြးကလးဘျီဒုန့ၣ်နီၤ, အခီၣ်လၢအပာ်ဃာ်ဃာ်တၢ်တကပၤနၤအံၤသ့ၣ်န့ၣ်နီၤ, ဟီၣ်ခိၣ်ဖျိးဝံၤဘျီဒုန့ၣ်နီၤ, အခီၣ်လၢအယီၢ်ဃာ်တၢ်တကပၤအံၤန့ၣ် ခီပညီန့ၣ် ကယီၢ်ပဃာ်ဃာ်တၢ်တအိၣ်နီတမံၤလၢၤဘၣ်အဃိသတးဒီး နီၢ်ထူခါတဂၤ ဒီးကုဒီးဃဲးဒီးပှၤကညီ လီၤတလ့ၣ်ဝဲဒၣ်လၢကစၢၢ်ကပၤန့ၣ်လီၤနီၤ. နီၢ်ထူခါလီၤတလ့ၣ်တထံၣ်န့ၣ်နီၤ, အူတရံးတကဒါခံကဒါသၢကဒါ အူတရံးမးအူတရံးနီၤ, ဖဲန့ၣ်မ့ၢ်ဘၣ်ကွးဒီးသ့ၣ်ပဒၢဝၣ်ပဒၢဘၣ်ဒီး သ့ၣ်ခိၣ်ထီဝၣ်ခိၣ်ထီဘၣ်ကွးကယၣ်ပာ်ယၤဒီးနီၤ, တုၤလၢအလီၤတုၤလၢတၢ်ဖီလာ်ကတၢၢ်ဘျီဒုန့ၣ်နီၤ, နီၢ်ထူခါအခိၣ်သၣ်ဃံ လဲၤဘၣ်ထံးဒီးလၢၢ်တဖျၢၣ်ဘျီဒုန့ၣ် နီၢ်ထူခါတဂၤ သးပ့ၤနီၣ်ကွံာ်ဝဲဒၣ်အသးဖဲန့ၣ်န့ၣ်လီၤ. အါ, နီၢ်ထူခါ တုၤလၢအနီၣ်ထီၣ်အသးဘျီဒုန့ၣ် အကၠီၣ်ထီၣ်အမဲာ်ဘျီဒု အဝဲထံၣ်ကၠိလၢ တၢ်ကပီၤတခါ, တၢ်ကပီၤတခါအံၤန့ၣ် အတၢ်ဟဲဘူးလီၤလၢအအိၣ်မးဘူးလီၤလၢအအိၣ်န့ၣ်လီၤ. တုၤလၢတၢ်ကပီၤတခါအံၤ နီၢ်ထူခါကွၢ်အီၤဖျါပျီပျီရှဲရှဲမးဒီး သ့ၣ်ညါဘၣ်ဝဲဒၣ်လၢ တၢ်ကပီၤတခါအံၤန့ၣ် မ့ၢ်ဝဲဒၣ်မ့ၣ်အူဒၢအတၢ်ကပီၤန့ၣ်လီၤ. မ့ၣ်အူဒၢအတၢ်ကပီၤတခါအံၤန့ၣ် ကပီၤညါပံလ့လ့ ပံလ့လ့, ကပီၤပီန့ၢ်ပီန့ၢ်မးလီၤ. တုၤလၢမ့ၣ်အူဒၢ အကွၢ်မ့ၣ်အူဒၢဖျါရှဲထီၣ်ဘျီဒုန့ၣ် မ့ၣ်အူဒၢဟဲဘူးလီၤ ဟဲဘူးလီၤဘျီဒုန့ၣ် တၢ်လီၢ်ဃၢၤ တမ့ၢ်ထဲမ့ၣ်အူဒၢတဖျၢၣ်ဘၣ်မုၢ်, တၢ်လီၢ်ဃၢၤပှၤကၠီၤဃာ်မ့ၣ်အူဒၢတဂၤမုၢ်နီၤ. မ့ၣ်အူဒၢဒီး ပှၤကၠီၤဃာ်မ့ၣ်အူဒၢတဂၤအံၤန့ၣ်နီၤ, တုၤလၢအဟဲတုၤလၢ နီၢ်ထူခါအခီၣ်ထံးဘျီဒုန့ၣ် အကပၤဘျီဒုန့ၣ် နီၢ်ထူခါသ့ၣ်ညါဘၣ်လၢ ပှၤကၠီၤဃာ်မ့ၣ်အူဒၢတဂၤအံၤအကစၢ်န့ၣ် မ့ၢ်ဝဲဒၣ်ပိာ်ခွါတဂၤန့ၣ်လီၤ. ပိာ်ခွါတဂၤအံၤ အကူအသိးသ့ၣ်မနုၤသ့ၣ်န့ၣ်နီၤ ဖျါဝဲဒၣ်ကဆှဲကဆှီဒီး ပိာ်ခွါတဂၤအံၤန့ၣ်နီၤ မ့ၢ်ပိာ်ခွါတဂၤလၢ အဒိၣ်တၢ်ဂ့ၤဒိၣ်မး အမဲာ်သၣ် အဘ့ၣ်အကုအဖံးအညၣ်သ့ၣ်တဖၣ်န့ၣ် ဖျါညါန့ၣ် ဖျါကပုာ်လုာ်မးလီၤ. ပိာ်ခွါဘိတဂၤအံၤ တနံၤဘၣ်နၤအံၤသ့ၣ်န့ၣ်နီၤ အမဲာ်သၣ်န့ၣ် ဖျါလီၤဂာ်ဒ်သိးဒီး အနံၤထီၣ်ဃာ်ကမှံကမှံန့ၣ်လီၤ. မဲာ်တူၢ်အီၤဒီးသူ, ညၣ်အီၤဒီးဝါ, ကူသိးဃာ် ဆ့ကၤစုထီဒီးနီၤ ကူဃာ်ဝဲဒၣ် ထဲဖိတဘ့ၣ်ဒီး ထဲဖိတဘ့ၣ်အံၤနၤအံၤသ့ၣ်န့ၣ် အလွဲၢ်မၤသးကတြံၣ်ကတြံၣ်ဒီး လီၤဂာ်ဒ်သိးဒီးပှၤအိၣ်လၢ ခူပူၤဝ့ၢ်ပူၤ နိၣ်ထီပြးသးပူၤ မ့ၢ်ဘျီဒုန့ၣ်နီၤ လီၤဂာ်ဒ်သိးဒီးပှၤတၢ်အိၣ်တၢ်ယၢၤဖိတဂၤအသိးန့ၣ်လီၤ. နီၢ်ထူခါ ကွၢ်ထံကွၢ်ဆးအီၤပိာ်ခွါတဂၤအံၤဘျီဒုန့ၣ် နီၢ်ထူခါနီၣ်လီၤက့ၤအသးဒီး အဟးဃုကွၢ်တၢ်လၢအကပိာ်အကပၤ အခိၣ်အဃၢၤဝးဝးန့ၣ်လီၤ. ဖဲန့ၣ်မးဒီး နီၢ်ထူခါ သ့ၣ်ညါဘၣ်ဝဲဒၣ်လၢ ယဟဲတုၤတၢ်လီၢ်အခါအံၤန့ၣ် ဘၣ်လၢလ့ပူၤဟီမုၢ်. တုၤလၢပိာ်ခွါဖိတဂၤအံၤ ဟဲတုၤလၢနီၢ်ထူခါအကပၤဘျီဒုန့ၣ်နီၤ ကၠီၤထီထီၣ်အမ့ၣ်အူဒၢဒီး တဲနီၢ်ထူခါလၢ ဒ့မုၢ်, နနီၣ်ထီၣ်နသးလံဧါ. မ့မ့ၢ်လၢနီၢ်ထူခါအီၤဒုန့ၣ် ပှဲၤဝဲဒၣ်ဒီးတၢ်လီၤကမၢကမၣ်ဘျီဒုဒီး ဟါ, ဟါ, နၤန့ၣ်မတဂၤလဲၣ်. အခါအံၤန့ၣ်ယတုၤဖဲလဲၣ်. မ့မ့ၢ်လၢအပိာ်ခွါဖိတဂၤအံၤဟီဒုန့ၣ် စံးဆၢဂ့ၤ နီၢ်ထူခါအတၢ်သံကွၢ်လၢ ယအိၣ်သဝီတယံၤတဘူးဒီး လ့တဖျၢၣ်အံၤလီၤ. ကၠီထံၣ်လၢ နသးပ့ၤနီၣ်သးအဃိသတးန့ၣ် ကၠီဟးက့ၤကိးနၤဖဲဖဲအံၤလီၤ. မ့မ့ၢ်လၢနီၢ်ထူခါအီၤဒုန့ၣ် အီ မ့ၢ်ဧါကၠီ, တၢ်ဘျုးဖးဒိၣ်လီၤ. ကၠီမ့ၢ်တမၤစၢၤယၤဘၣ်ဒီး အခါအံၤ ယသံလံဧါသၢ. နီၢ်ထူခါန့ၣ်နီၤ အတၢ်ဆိကမိၣ်နုာ်လီၤတခါဘျီဒုဒီး ကးကဒီးဝဲဒၣ်ပိာ်ခွါဖိတဂၤအံၤန့ၣ်လီၤ. ကၠီဧၢ, ယတနၢ်ဟူသဝီအိၣ်ဖဲဖဲအံၤနီတဘျီလဲၣ်. အိၣ်ဝဲယၤဒ့မုၣ်, ဘၣ်မနုၤဃိလဲၣ်, ခီဖျိလၢကၠီသ့ၣ် တရ့လိာ်သးဒီးပှၤကညီသ့ၣ်အါအါဘၣ်, ဒီးပတဒိးထံၣ်လိာ်သးဒီး ပှၤကညီပှၤအသီသ့ၣ်အါအါဘၣ်ဒၣ်လီၤ. မ့မ့ၢ်လၢထူခါဟီဒုန့ၣ် နီၢ်ထူခါဟီဒုန့ၣ် ကဘၣ်တူၢ်လိာ်ဒီး ကဘၣ်နာ်အီၤ ပိာ်ခွါတဂၤအံၤ အတၢ်တဲသ့ၣ်တဖၣ်အံၤကီဒိၣ်မး. ဘၣ်မနုၤဃိလဲၣ်, စးထီၣ်လၢအနီၢ်ဆံးခါ တုၤလၢအဒိၣ်ထီၣ်ထဲထဲအံၤန့ၣ် လၢပှၢ်ပူၤလၢကစၢၢ်ကျါ အိၣ်ဒီးသဝီတဖျၢၣ်လီၤန့ၣ် အတနၢ်ဟူဘၣ်နီတဘျီဘၣ်. နီၢ်ထူခါန့ၣ် ကးကဒီးဝဲဒၣ်ပိာ်ခွါတဂၤအံၤလၢ မ့ၢ်ကၢ်န့ၣ်ကၠီဧၢ, နသုသ့ၣ်န့ၣ် နၤန့ၣ် မ့မ့ၢ်ပှၤကညီက့ၢ်ဧါ. တုၤလၢနီၢ်ထူခါကးပိာ်ခွါတဂၤအံၤဒ်န့ၣ်ဘျီဒုန့ၣ် မ့မ့ၢ်လၢပိာ်ခွါဖိတဂၤအံၤဟီဒုန့ၣ် ဆိလီၤခိၣ်သၣ်ဃံဒီး အမဲာ်သၣ်ဖျါလီၤညွံးတထံၣ်ဃီန့ၣ်လီၤ. ဖဲန့ၣ် ပိာ်ခွါဖိတဂၤအံၤ တဲက့ၤနီၢ်ထူခါလၢ တသ့ၣ်ညါက့ၢ်ဘၣ် ဒ့မုၣ်ဧၢ, ကၠီနၤအံၤသ့ၣ်န့ၣ် တဘျီတခီၣ် ကၠီသံကွၢ်လီၤက့ၤ ကၠီကစၢ်သးက့ၢ်, မ့ၢ်ကၠီန့ၣ် မ့ၢ်ကၠီကဲပှၤကညီဧါ, မ့ၢ်ကဲမနုၤဒ်လဲၣ်န့ၣ်ယါဒီး, မ့ၢ်ကၢ်န့ၣ် ဒ့မုၣ်ဧၢ, နၤမး, မ့ၢ်နဆိကမိၣ်ကၠီကၢ်လဲၣ်. မ့မ့ၢ်လၢ နီၢ်ထူခါအီၤဒုန့ၣ် တတဲဆၢက့ၤပိာ်ခွါဖိတဂၤအံၤတၢ်နီတမံၤလၢၤဘၣ်ဒီး လၢတၢ်တနာ်အီၤပူၤန့ၣ် နီၢ်ထူခါန့ၣ် အဝဲ ဆိကမိၣ်ထံတၢ်ယါဒီး ဖဲလၢအဆိကမိၣ်ထံတၢ်အဆၢကတီၢ်န့ၣ် ပိာ်ခွါဖိတဂၤအံၤ ယိၤဃီၤအစုလၢနီၢ်ထူခါအအိၣ်ဘျီဒုန့ၣ် ဖီၣ်ဃာ်ဝဲဒၣ်နီၢ်ထူခါအစုန့ၣ်လီၤ. ဖဲန့ၣ် နီၢ်ထူခါတဂၤဖုးဆၢဖုးဒီး လၢအသးပူၤန့ၣ် မ့ၢ်အသူၣ်တနီၤ အသးတနီၤဟီဧါ, မ့ၢ်အပျံၤတၢ်ဟီဧါဒုး တဲတဘၣ်လၢၤဘၣ်. အသးန့ၣ် မ့ၢ်မၤသးဒ်လဲၣ်မးန့ၣ် အတဲပျးဝဲဒၣ်တဘၣ်လၢၤဘၣ်, တဲတသ့တဲတဘၣ်လၢၤဘၣ်. တုၤလၢပိာ်ခွါဖိတဂၤအံၤ ဖီၣ်ထီၣ်နီၢ်ထူခါအစုဘျီဒုန့ၣ် ဖဲန့ၣ်မးဒီးနီၢ်ထူခါသ့ၣ်ညါဘၣ်ဝဲဒၣ်လၢ အီ ပှၤကညီလီၤမုၢ်နီၤ, သနာ်က့သ့ၣ်န့ၣ် အစုဒုး ချံၣ်ဘၣ်အီၤတစဲးဖိယါဒီးနီၤ, ပိာ်ခွါဖိတဂၤအစုန့ၣ်မၤသး ချံၣ်ဘၣ်နီၢ်ထူခါလီၤ. သနာ်က့သ့ၣ်န့ၣ် နီၢ်ထူခါဆိကမိၣ်ထီၣ်ဝဲဒၣ်လၢ တၢ်ဘၣ်လၢတၢ်စူၤခါက့ၤနီၤ, လၢကစၢၢ်ကလိကျါလၢသ့ၣ်ဒိၣ်ဝၣ်ထီ အဖီလာ်ကကါအံၤဒုး အစုချံၣ်ခီၣ်ချံၣ်ဒုး ကအိၣ်လီၤယါဒီးနီၤ. ဖဲန့ၣ်နီၢ်ထူခါန့ၣ် တဲက့ၤပိာ်ခွါဖိတဂၤအံၤလၢ အီ နၤအံၤပှၤကညီလီၤမုၢ်. မ့မ့ၢ်လၢပိာ်ခွါဖိတဂၤအံၤ နံၤကမှံထီၣ်ဒီး တဲက့ၤနီၢ်ထူခါလၢ တၢ်ဘျုးလီၤဒ့မုၣ်ဧၢ, ကၠီဧၢ, နသဝီအိၣ်ဖဲလဲၣ်. နမ့ၢ်ဆဲးလဲၤလၢတၢ်မဲာ်ညါနီတစဲးဖိန့ၣ် ကတုၤလၢကၠီသဝီလီၤ. ကၠီသဝီအိၣ်ဖဲန့ၣ်လီၤဒ့မုၣ်. မ့ၢ်ကၢ်န့ၣ်ကၠီ, ဘၣ်မနုၤဃိလၢ နတက့ၤပာ်ယၤလၢနဟံၣ်ဘၣ်ဒီး လၢသဝီပူၤဘၣ်ဒီး ဘၣ်မနုၤဃိလၢ နဘၣ်ဟဲပာ်ယၤလၢလ့တဖျၢၣ်အံၤပူၤလဲၣ်ယၤဒီးနီၤ. တုၤလၢနီၢ်ထူခါ ကးအီၤကၢ်န့ၣ်ဘျီဒုန့ၣ် မ့မ့ၢ်လၢပိာ်ခွါဖိတဂၤအံၤဟီဒု အမဲာ်အနါလီၤညွဲးဒီး အမဲာ်သၣ်ဟးဂီၤတထံၣ်ဖိဘျီဒုန့ၣ် မၤသးဒ်သိးဒီး အဘၣ်ယိၣ်တၢ် အဘၣ်ကိၢ်ဘၣ်ဂီၤတၢ်တခါခါဘျီဒုန့ၣ် တဲက့ၤနီၢ်ထူခါလၢ ကကါအံၤ ဒ့မုၣ်ဧၢ, ကၠီက့ၤကိးနၤလၢ ကၠီတၢ်အိၣ်တၢ်ဆိးအလီၢ် ကၠီဒူသဝီပူၤတသ့ဘၣ်. ဟါ, မ့ၢ်ကၢ်န့ၣ် အဘၣ်မနုၤဒ်လဲၣ်ကၠီ. ကကါအံၤ ဒ့မုၣ်, အဝဲသ့ၣ်တအဲၣ်ပှၤမဲာ်သီနါသီ ပှၤတမှံၤသ့ၣ် ဟဲနုာ်လီၤလၢသဝီပူၤဘၣ် ဒ့မုၣ်. ပှၤတမှံၤ, ပှၤမဲာ်သီနါသီ, မ့ၢ်ဟဲနုာ်လီၤဘၣ်ဖုးလၢပသဝီပူၤန့ၣ်, အဝဲသ့ၣ်တပျဲက့ၤလၢၤဘၣ် ဒ့မုၣ်. မ့ၢ်ဟဲနုာ်လီၤဘၣ်လံန့ၣ်, က့ၤဟးထီၣ်က့ၤခီၣ်လီၢ်တအိၣ်လၢၤဘၣ်. ပှၤတမှံၤတပျီၤတဂၤဂ့ၤတဂၤဂ့ၤ, မ့ၢ်ဟဲနုာ်လီၤဘၣ်လၢ ကၠီသ့ၣ်သဝီန့ၣ်, ပှၤမၤသံဝံၤတထံၣ်ဃီလီၤ. တုၤလၢနီၢ်ထူခၣ် နၢ်ဟူပိာ်ခွါဖိတဂၤအံၤ အတၢ်တဲပၠးအီၤတၢ်သ့ၣ်တဖၣ်အံၤဘျီဒုန့ၣ်နီၤ, နီၢ်ထူခၣ်တဂၤ ဖုးဘၣ်အသးဒိၣ်မးန့ၣ်လီၤ. ဟါ, မ့ၢ်ဆါန့ၣ်, ဖဲန့ၣ်နီၤ မ့မ့ၢ်လၢပိာ်ခွါဖိတဂၤန့ၣ် တဲက့ၤအီၤလၢ ကန့ၣ်လီၤ ဒ့မုၣ်ဧၢ, အခါအံၤ ကၠီဘၣ်ယိၣ်လၢ အဝဲသ့ၣ်ကသ့ၣ်ညါအဃိသတးန့ၣ် ကၠီဘၣ်ဟဲပာ်ခူသူၣ်နၤဖဲအံၤလီၤ. အဒိယၤ, အခါအံၤအဝဲသ့ၣ်မ့ၢ်သ့ၣ်ညါချုး နၤဒီးယၤပအိၣ်ဖဲဖဲအံၤန့ၣ်ယါ, ပှၤလၢကၠီသဝီသ့ၣ်တဖၣ်န့ၣ် သူၣ်က့သးပှၢ်လၢကၠီသဝီသ့ၣ်တဖၣ်န့ၣ် အကဟ့ၣ်လီၤကၠီတၢ်ကမၣ်မးတကးဘၣ်, အကမၤသံဃုာ်ဒီးဒ့မုၣ်ဖိလီၤ. မ့မ့ၢ်လၢနီၢ်ထူခၣ်အီၤဒုန့ၣ် ကွၢ်ပိာ်ခွါဖိတဂၤအံၤအမဲာ်အနါ အတၢ်တဲသ့ၣ်တဖၣ်အံၤဒီး နီၢ်ထူခၣ် ပာ်သူၣ်ပာ်သးဒီးသ့ၣ်ညါဘၣ်လၢ တၢ်လၢပိာ်ခွါဖိတဂၤအံၤတဲပၠးအီၤသ့ၣ်တဖၣ်န့ၣ်နီၤ, အတမ့ၢ်တၢ်လံၣ်တၢ်လီဘၣ်န့ၣ်နီၤ, နီၢ်ထူခၣ်ပာ်သူၣ်ပာ်သးဘၣ်ဝဲဒၣ်ဂ့ၤဂ့ၤန့ၣ်လီၤ. နီၢ်ထူခၣ်န့ၣ် တဲကဒီး ပှၤပိာ်ခွါဖိတဂၤအံၤလၢ ကၠီဧၢ, ပှၤလၢနသဝီပူၤသ့ၣ်တဖၣ်အံၤန့ၣ် မ့ၢ်ပှၤကါလဲၣ်တကလုာ်လဲၣ်, မ့ၢ်ပှၤမံၤဟီဧါ. ပမ့ၢ်မၤသံပှၤကညီန့ၣ် ပၢၤကီၢ်သ့ၣ်ကဖီၣ်ပှၤ, ပကဘၣ်လီၤဘၣ်လၢဃိာ်ပူၤလီၤ. လၢကၠီသဝီန့ၣ် တၢ်သိၣ်တၢ်သီကကါအံၤတအိၣ်ယၤ. သ့ၣ်ညါဘၣ်ဒ့မုၣ်ဧၢ, ကၠီနၤအံၤသ့ၣ်န့ၣ်ယါ, ကၠီအိၣ်လၢသဝီတဖျၢၣ်အံၤပူၤဘျဲၣ်လံ. ဒ့မုၣ်, နမ့ၢ်က့ၤန့ၣ် နက့ၤကိးဃုာ်ဒီးကၠီတသ့ဧါ. ပိာ်ခွါဖိတဂၤအံၤန့ၣ်နီၤ, ဖီၣ်ဃာ်ဝဲဒၣ်နီၢ်ထူခၣ်အစုဃ့ၢ်ဃ့ၢ်ဒီး လၢတၢ်ပာ်ဂံၢ်ပာ်ဘါအပူၤ, တဲထီၣ်ဝဲဒၣ်နီၢ်ထူခၣ်ဒီး ဃ့က့ၤပိာ်ဃ့လဲၤပိာ်ဝဲဒၣ်နီၢ်ထူခၣ်အခံန့ၣ်လီၤ. နီၢ်ထူခၣ်န့ၣ်နီၤ, အဝဲဆိကမိၣ်ထီၣ်ဝဲဒၣ်လၢ ကၢ်သိးဒီးကၠီတဂၤအံၤတဲပၠးယၤတၢ်အိၣ်သးအံၤဒုး အသဝီဒီးအနီၢ်ကစၢ်အတၢ်အိၣ်သးမ့ၢ်နီၤ, ဒီးအတဲထီၣ်ပိၢ်ထီၣ်တၢ်ဒီး အဒိၣ်တၢ်ခဲလၢာ်ခဲဆ့အံၤန့ၣ် အတကြၢးအိၣ်လၢသဝီလီၤပျံၤလီၤဖုးကကါအံၤဘၣ်ယၤဒီး ဖဲန့ၣ်နီၤ, နီၢ်ထူခၣ်န့ၣ် ကသါတဖိလီၤတထံၣ်ဒီး ကွၢ်ထံကွၢ်ဆးဝဲဒၣ်ပိာ်ခွါဖိတဂၤအံၤအမဲာ်သၣ်ဘျီဒုန့ၣ်နီၤ, ပှၤအံၤ ပိာ်ခွါဖိတဂၤအံၤဒိၣ်တၢ်ဂ့ၤဒၣ်ဒုး လီၤဂာ်မးလၢမုၢ်ဃါခွါမးလီၤ. နီၢ်ထူခၣ်န့ၣ် အကစၢ်ဆိကမိၣ်လီၤက့ၤအသး, ယၤဟီဒုန့ၣ် ယမ့ၢ်ပိာ်မုၣ်လၢ အဒိၣ်တၢ်တဂ့ၤအါအါက့ဘၣ်မ့ၢ်နီၤ, မ့ၢ်အံၤဘျီဒုန့ၣ် ယစုညါသး ယခီၣ်သ့ၣ်မနုၤသ့ၣ်အံၤန့ၣ် တလီၤဂာ်ကၢ်သိးဒီးပိာ်မုၣ် ဒိၣ်တၢ်ဂ့ၤတဂၤအစုအခီၣ်သ့ၣ်ဘၣ်, တလီၤဂာ်ကၢ်သိးဒီး ပိာ်မုၣ်ဖိလၢဒိၣ်ထီၣ် ဒီးအိၣ်ဘၣ်ဘီၣ်ဘီၣ်ညီညီ အစုအခီၣ်သ့ၣ်ဘၣ်ယၤဒီးနီၤ, မ့ၢ်အံၤဘျီဒုန့ၣ် ညၣ်အီၤဒီး တဝါက့ဘၣ် ဘျီဒုန့ၣ် စုညါသးအီၤဒီးသွဲး, ခီၣ်ညါသးအီၤဒီးသွဲး, နမ့ၢ်ထိၣ်သတြီၤကွၢ်ဒီး ပိာ်ခွါဖိတဂၤအံၤဒုး ကွၢ်ဝဲဒၣ်ဒီးထံဒီးသိန့ၣ်လီၤယၤဒီးနီၤ. နီၢ်ထူခၣ်န့ၣ်နီၤ, အဒိၣ်တၢ်တဂ့ၤဘၣ်နၤအံၤသ့ၣ်န့ၣ် ပှၤအါဂၤ ပှၤတဲအီၤလၢအဒိၣ်တၢ်လီၤအဲၣ်, နကွၢ်အီၤတူၢ်ယံၤ, နကွၢ်အီၤန့ၢ်ယံၤမ့ၢ်နီၤ. တဲဝဲဒၣ်ပှၤဘၣ်တနီၤနီၤ, အဒိၣ်တၢ်ဂ့ၤနၤအံၤသ့ၣ်န့ၣ် နကွၢ်ဖုးကွၢ်ပျီၢ် နထံၣ်ဖုးထံၣ်ပျီၢ်မးလီၤ အဒိၣ်တၢ်ဂ့ၤ. တုၤလၢနမ့ၢ်ကွၢ်ထံအမဲာ်သၣ်ထံထံဆးဆး နမ့ၢ်ကွၢ်ဆ့ၣ်နီၤကွၢ်လဲၤလိာ်ဒီး အဒိၣ်တၢ်တဂ့ၤဒံးဘၣ်နီၤ, အဒိၣ်တၢ်တဂ့ၤလၢၤဘၣ်. ဒ်ယံာ်ထီၣ်ဒီးဒ်လၤအၢထီၣ်, နဒ်ကွၢ်ဒီးဒ်လၤအၢ, နဒ်ကွၢ်ဒီးဒ်လၤအၢဒိၣ်ထီၣ်. သနာ်က့သ့ၣ်န့ၣ် မ့မ့ၢ်ကၢ်သိးဒီးနီၢ်ထူခၣ် အဒိၣ်ပိာ်မုၣ်ဟီဒုန့ၣ်နီၤ အမဲာ်သၣ်ဖိန့ၣ် နဒ်ကွၢ်ဒီး အတၢ်ဂ့ၤ ဒ်ဟဲဖျါထီၣ်, နဒ်ကွၢ်ယံာ်ထီၣ်ဒီး အဒိၣ်တၢ်ဂ့ၤသ့ၣ်တဖၣ်န့ၣ် ဟဲဖျါဒ်အါထီၣ်မးနီၤ, ဖျါဒ်အါထီၣ် ဒ်လီၤအဲၣ်ဒိၣ်ထီၣ်ယၤဒီးနီၤ. သနာ်က့သ့ၣ်န့ၣ် နမ့ၢ်ကွၢ်ဖုးကွၢ်ပျီၢ်, နမ့ၢ်ထံၣ်ဖုးထံၣ်ပျီၢ်ဟီဒုန့ၣ်နီၤ, နီၢ်ထူခါ အဒိၣ်ပိာ်မုၣ် အဒိၣ်တၢ်ဂ့ၤဒၣ်အံၤန့ၣ် လီၤဂာ်ကၢ်သိးဒီး ပှၤဟးတူၢ်ငါ ပှၤဟးမၤလဲအီၤလၢ တၢ်ကိၢ်ကျါတဂၤအသိးန့ၣ်လီၤနီၤ. ပှၤဒိၣ်တၢ်ဂ့ၤအကျါအီၤဒီး တပာ်က့ၢ်ဘၣ်, ပှၤလၢအအၢအကျါအီၤဒီး တပာ်က့ၢ်ဘၣ်နီၤ. နီၢ်ထူခါန့ၣ် ကွၢ်ထီၣ်ပိာ်ခွါဖိတဂၤအမဲာ်ဒီး သ့ဝဲယၤကၠီဧၢ, လဲၤပိာ်ယခံသ့လီၤ. သနာ်က့သ့ၣ်န့ၣ် ပကဟးထီၣ်လၢခဲအံၤကီး ဂီၤဂီၤသီသီယါဒီးနီၤ. တုၤလၢနီၢ်ထူခါတဲအီၤကန့ၣ်ဘျီဒုန့ၣ်နီၤ, မ့မ့ၢ်လၢပိာ်ခွါဖိတဂၤဟီဒုန့ၣ် ဂံၤဂုၤအခိၣ်ဒီး တသ့ဘၣ်ဒ့မုၣ်, တသ့ဘၣ်. မ့မ့ၢ်လၢခဲအံၤကီးဒု ပှၤသဝီဖိလၢယသဝီပူၤသ့ၣ်တဖၣ်န့ၣ် အဝဲသ့ၣ်ကချုးန့ၢ်ပှၤလီၤ. အဝဲသ့ၣ်န့ၣ် အသ့ၣ်ညါတၢ်လီၤ. အဟးဃုဝဲကဘၣ်ဘၣ်တၢ်ဟီ, ဖဲတၢ်ဆၢကတီၢ်အိၣ်ခါန့ၣ် ပကဘၣ်ဟးထီၣ်ကွံာ်ဖဲဖဲအံၤမ့ၢ်ချ့လီၤ. မ့ၢ်သ့မ့ၢ်ဘၣ်န့ၣ် ပကဘၣ်ဟးထီၣ်တနၤညါအံၤလီၤ. နီၢ်ထူခါကသါတဖိလီၤဘျီဒုန့ၣ် တၢ်အံၤတၢ်ကီနၤကၠီ, မုၢ်ဆါခီလံတက့မးန့ၣ် ပဘၣ်ဟးဃုအီၣ်ဘီၣ် ပဘၣ်ဟးပှၤတဃဲးညါဒီး အခါအံၤ မုၢ်နၤခီပၠး ဒီးတၢ်စူၤတၢ်လီ ဒီးကလံၤသီၣ်ဂီၤ ဒီးတၢ်ဘျ့ပၠး ဒီးပစိၤအ့ၣ်ပၠးဒ်အံၤ ပကထံၣ်တၢ်သ့ဒၣ်ဝဲလဲၣ်ကၠီဧၢ. ဒ့မုၣ်တဲကကါအံၤန့ၣ် ခီဖျိလၢ ဒ့မုၣ်ဘၣ်ယိၣ်တၢ်လၢကၠီအဂီၢ်လီၤနီၤ. တဘၣ်နီတမံၤဘၣ်ဒ့မုၣ်ဧၢ. အဒိ ကၠီမ့ၢ်က့ၤဆၢနၤဖဲကၠီထံၣ်နၤအလီၢ်န့ၣ်မး, မ့ၢ်တုၤဖဲဖဲန့ၣ် နက့ၤဘါလီၤတမ့ၢ်ဧါ. ဒ့မုၣ်မ့ၢ်က့ၤတုၤဖဲဒ့မုၣ် ဘီအီၣ်ဘီၣ်အလီၢ်န့ၣ်ဒုး ဒ့မုၣ်က့ၤဘါလီၤ. မ့ၢ်ဆၣ်န့ၣ် အခါအံၤပမ့ၢ်က့ၤန့ၣ်ဧါဒ့မုၣ်, ပကဘၣ်က့ၤဖၠးဖဲယသဝီအကပၤလီၤ. အဃိသတးန့ၣ် တချုးလၢပက့ၤဒံးဘၣ်န့ၣ် တၢ်လၢကၠီဘၣ်တဲကျၢၤနၤ ဘၣ်မၢလီၤနၤအိၣ်သ့ၣ်တဖၣ်န့ၣ် ကၠီကတဲကျၢၤဒီးမၢလီၤထွဲနၤအခါအံၤလီၤ. ဒ့မုၣ်, ဖဲလၢပက့ၤဖၠးဖဲကၠီသဝီကပၤဆၢကတီၢ်န့ၣ် တဘၣ်တဲတၢ်နီတဖျၢၣ်ဘၣ်, တဘၣ်မၤသီၣ်မၤသဲတၢ်နီတမံၤဘၣ်. အဝဲသ့ၣ်န့ၣ် အသ့ၣ်ညါတၢ်ဂ့ၤမး, တၢ်မ့ၢ်လီၤတိၢ်လီၤဆီတမံၤတမံၤန့ၣ် အဝဲသ့ၣ်တယာ်ဘၣ်တထံၣ်ဃီလီၤ. ခီဖျိလၢပိာ်ခွါဖိတဂၤအံၤ အတၢ်ဟ့ၣ်ပလီၢ်အဃိသတးန့ၣ်နီၤ, နီၢ်ထူခါ ဘၣ်ယိၣ်ထီၣ်ညီတၢ်က့ၤနီၤ. သနာ်က့သ့ၣ်န့ၣ် နီၢ်ထူခါန့ၣ် ဆိကမိၣ်ထီၣ်ဝဲဒၣ်လၢ ယမ့ၢ်မၤပူၤမၤဖျဲးဘၣ်အီၤနီၤ, ယမ့ၢ်မၤထူၣ်ဖျဲးထီၣ်ဘၣ်အီၤ, တၢ်လီၢ်လၢအဝဲအိၣ်ဝဲဒၣ်တမုာ်ဘၣ်အလီၢ်တလီၢ်အံၤန့ၣ် မ့ၢ်ထူၣ်ဖျဲးထီၣ်န့ၣ် ဘၣ်လီၤယၤဒီးနီၤ, ယသူၣ်မံယသးမုာ်လီၤယၤဒီး နီၢ်ထူခါန့ၣ် ပာ်သူၣ်ပာ်သးဒ်န့ၣ်ဒီး ပာ်သူၣ်ပာ်သးဒ်န့ၣ်အဃိန့ၣ်နီၤ, က့ၤကိးဝဲဒၣ် ပိာ်ခွါဖိတဂၤအံၤန့ၣ်လီၤယၤဒီး ကဲ, မ့ၢ်ကန့ၣ်ဒ့မုၣ်ဧၢ, တၢ်ဆၢကတီၢ်တအိၣ်လၢၤဘၣ်, ပကဘၣ်ဟးထီၣ်အခါအံၤလီၤ. ပိာ်ခွါဖိတဂၤန့ၣ်နီၤ, တဲဝဲဒၣ်နီၢ်ထူခါဒ်န့ၣ်ဝံၤလီၤဒုန့ၣ် ကၠီၤထီၣ်အမ့ၣ်အူဒၢဒီး ဂဲၤဆၢထၢၣ်န့ၣ်လီၤ. နီၢ်ထူခါနၤအံၤသ့ၣ်န့ၣ် ဂဲၤဆၢထၢၣ်ပိာ်ပိာ်ခွါဖိတဂၤအံၤခံဒီး ပိာ်ခွါဖိတဂၤအံၤနီၤ တီခိၣ်ရိၣ်မဲဒီး ဟးဝဲဒၣ်လၢနီၢ်ထူခါအမဲာ်ညါဘျီဒုန့ၣ် အဝဲသ့ၣ်ဟးထီၣ်ကွံာ်ဝဲဒၣ်လၢ လ့တဖျၢၣ်အံၤအချၢန့ၣ်လီၤနီၤ. တုၤလၢလ့တဖျၢၣ်အံၤအချၢဘျီဒုန့ၣ် လၢလ့တဖျၢၣ်အံၤအချၢဝးဝးန့ၣ် အိၣ်ပှဲၤဝဲဒၣ်ဒီး သ့ၣ်ဒိၣ်ဝၣ်ထီသ့ၣ်တဖၣ်န့ၣ်လီၤ. ဖဲန့ၣ်နီၤ ပိာ်ခွါဖိတဂၤအံၤ အတၢ်နဲၣ်ဃီၤနီၢ်ထူခါလၢအယံၤတတီၤဘျီဒုန့ၣ်နီၤ နဲၣ်ကၠိဝဲဒၣ်လၢအယံၤတတီၤဘျီဒုန့ၣ် တဲဘၣ်နီၢ်ထူခါလၢ ဒ့မုၣ်, နကွၢ်ဆိဖျါလၢန့ၣ်ဧါ, မ့ၣ်အူကပီၤပံလ့လ့ပံလ့လ့န့ၣ်, တၢ်န့ၣ် ကၠီသဝီလီၤယၤဒီး ဒ့မုၣ်ဧၢ, ကၢ်သိးဒီး ကၠီမၢလီၤပာ်နၤန့ၣ်နီၤ, ပမ့ၢ်က့ၤခီဖဲသဝီကပၤန့ၣ်န့ၣ် တဘၣ်တဲတၢ်ဘၣ်, ဘၣ်သးကိးမ့ၢ်ဂ့ၤ, ဘၣ်သးကဆဲးမ့ၢ်ဂ့ၤနၤအံၤသ့ၣ်န့ၣ် ဝံသးစူၤကိးပအုးဃာ်နီၤ. မ့မ့ၢ်လၢနီၢ်ထူခါအီၤဒုန့ၣ် ကၠီတဂၤဒုဖးလီၤဆီညါယၤဒီးနီၤ, တၢ်အံၤမ့ၢ်မ့ၢ်ဧါတမ့ၢ်ဧါဒု တဲတဘၣ်က့ၢ်ဘၣ်. တမ့ၢ်လၢအတၢ်လီၢ်တၢ်ကျဲ, တမ့ၢ်လၢအဟဲတုၤဘၣ်နီတဘျီဘၣ်အဃိသတးန့ၣ်, ဒ်သိးဒီးကၠီတဂၤအံၤတဲဒုး, ယကဘၣ်မၤထွဲလီၤယၤဒီးနီၤ. တုၤလၢအတၢ်တဲအီၤဒ်န့ၣ်ဝံၤဘျီဒုန့ၣ်နီၤ, ပိာ်ခွါဖိတဂၤအံၤ, ကဲ ဒ့မုၣ်, ပစဲးလဲၤဒီးဟီ. တုၤလၢတဲဝဲဒၣ်ဒ်န့ၣ်ဘျီဒုန့ၣ်နီၤ, နီၢ်ထူခၣ်နၤအံၤသ့ၣ်န့ၣ်, ပိာ်ထီၣ်ဝဲဒၣ်ပိာ်ခွါဖိတဂၤအံၤခံန့ၣ်လီၤ. မ့ၣ်အူဒၢတဖျၢၣ်လၢအကၠီၤဃာ်ဝဲဒၣ်အံၤန့ၣ်နီၤ, တကဲထီၣ်တၢ်မၤစၢၤလၢအဝဲသ့ၣ်အဂီၢ်ဒိၣ်ဒိၣ်ဘၣ်, တထံၣ်လီၤခီၣ်ထံးမုၢ်မုၢ်နီၢ်နီၢ်က့ဘၣ်မ့ၢ်နီၤ, တထံၣ်လီၤခီၣ်ထံးထံထံဆးဆးက့ဘၣ်. အမ့ၣ်အူဒၢတဖျၢၣ်အံၤန့ၣ် ကပီၤပံလ့ၤလ့ၤ ပံလ့ၤလ့ၤ. အဝဲသ့ၣ်ခံဂၤဟးဟးဟးဘျီဒုန့ၣ်နီၤ, တယံာ်တမီၢ်ဘၣ်ဒီး တုၤဃီၤဝဲဒၣ်လၢ သဝီဖျါကၠိတဖျၢၣ်အံၤ အကပၤန့ၣ်လီၤနီၤ. တုၤလၢသဝီတဖျၢၣ်အံၤ အကပၤဘျီဒုန့ၣ်နီၤ, နီၢ်ထူခၣ်တဂၤ ကွၢ်ကၠိလီၤတၢ်လၢသဝီပူၤယါဒီးနီၤ, နီၢ်ထူခၣ်တယာ်ကွၢ်ဝဲဒၣ်အီၤ သဝီတဖျၢၣ်အံၤဒုးဘၣ်ဒီး ဟံၣ်ခိၣ်ကအိၣ်ဖဲ 40 50 လီၤဧါသၢနီၤ, သဝီဖိတဖျၢၣ်လီၤယါဒီး အခါအံၤ အဝဲသ့ၣ်ခံဂၤ ဘူးလီၤမၢ်ဘူးလီၤဒီးသဝီတဖျၢၣ်အံၤန့ၣ်လီၤ. နီၢ်ထူခၣ်န့ၣ်နီၤ တၢ်လီၤဆီဘၣ်အီၤက့ယါဒီး အဝဲဟးတခီခီ အဝဲကွၢ်ကၠိလီၤတၢ်လၢသဝီပူၤတခီခီ, ဖဲန့ၣ်နီၤ လၢတၢ်တပာ်သူၣ်ပာ်သးအပူၤ, နီၢ်ထူခၣ်အခီၣ်ဘၣ်တိၢ်ဒီးသ့ၣ်ဒ့တဒ့, အခီၣ်ဘၣ်တိၢ်ဒီးသ့ၣ်ဒ့န့ၣ် အစ့ဖးဆူညါက့နီၤ, တၢ်တကွၢ်လီၤခီၣ်ထံးဘၣ်, အကွၢ်တၢ်လၢသဝီပူၤလီၤဒုး အခီၣ်ဘၣ်တိၢ်ဒီးသ့ၣ်ဒ့တဒ့လီၤဒုန့ၣ်, သ့ၣ်ဒ့တဒ့မၤသးကျါဒီးက့နီၤ, သ့ၣ်ဒ့ကၢ်ချီးဘျီဒုန့ၣ်, နီၢ်ထူခၣ်ကိးထီၣ်အါလိ ကန့ၣ်ဘျီဒုန့ၣ်နီၤ, လၢတၢ်ဘှ့ၣ်တၢ်ဘှီၣ်အကျါ, သ့ၣ်ဒ့ကၢ်သီၣ်ဒီး နီၢ်ထူခၣ်ကအုကစွါသီၣ်ထီၣ်ဝဲဒၣ်န့ၣ်လီၤ. တုၤလၢပိာ်ခွါဖိတဂၤအံၤ နၢ်ဟူတၢ်သီၣ်သ့ၣ်တဖၣ်အံၤဘျီဒုန့ၣ်နီၤ, ပိာ်ခွါဖိတဂၤအံၤ အမဲာ်သၣ်ပှဲၤဝဲဒၣ်ဒီးတၢ်ကိၢ်တၢ်ဂီၤ, တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်ဘျီဒုန့ၣ်နီၤ, ဃၣ်ကွၢ်လီၤက့ၤနီၢ်ထူခၣ်န့ၣ်လီၤ. ဖဲန့ၣ်နီၤ ပိာ်ခွါဖိန့ၣ်တဲအီၤလၢ, ဒ့မုၣ်ဧၢ, ဂဲၤဆၢထၢၣ်မ့ၢ်ချ့, ပစံၣ်အီၤ ပစံၣ်အီၤ, ဒီးကၠီဧၢ, တသီၣ်ဒိၣ်ထဲန့ၣ်ညါဒီး တသီၣ်ဒိၣ်ဘၣ်နၤအံၤသ့ၣ်န့ၣ်, အဝဲသ့ၣ်သ့ၣ်ညါလံ, ကၠီသ့ၣ်ညါအဂ့ၤကတၢၢ်လီၤ, ပကဘၣ်စံၣ်လီၤနီၤ ဒ့မုၣ်နီၤ. နီၢ်ထူခၣ်တဂၤ အခီၣ်ဘၣ်တိၢ်, အခီၣ်ဘၣ်တိၢ်ဆါသ့ၣ်တဖၣ်အံၤ မ့ၢ်အလဲၤလီၤမၢ်ဂ့ၤဖဲလဲၣ်မးန့ၣ် တသ့ၣ်ညါလၢၤဘၣ်နီၤ. ပိာ်ခွါဖိတဂၤအံၤ ဖီၣ်ထီၣ်နီၢ်ထူခၣ်အစုလီၤဒုန့ၣ်, စံၣ်တွံၢ်ဝဲဒၣ်နီၢ်ထူခၣ်န့ၣ်လီၤနီၤ. နီၢ်ထူခၣ်နၤအံၤသ့ၣ်န့ၣ် ဘၣ်စံၣ်ပိာ်ဝဲဒၣ်ပိာ်ခွါဖိတဂၤအံၤခံ လၢအချုးန့ၣ်လီၤယၤဒီး ဒ့မုၣ်, မၤမ့ၢ်ချ့ဟီ, စံၣ်မ့ၢ်ချ့ဟီယၤဒီးနီၤ. ဖဲန့ၣ်အဝဲသ့ၣ်စံၣ်ညါတဲာ်သူၣ်တဲာ်သးမးလီၤ. မ့မ့ၢ်လၢနီၢ်ထူခၣ်အီၤဒုန့ၣ်နီၤ, အဝဲစံၣ်ပိာ်ပိာ်ခွါဖိတဂၤအံၤခံခီခီ, အဝဲဃၣ်ကွၢ်လီၤဘၣ်လၢအလီၢ်ခံတထံၣ်နၤ. တုၤလၢအဃၣ်ကွၢ်လီၤလၢအလီၢ်ခံဘျီဒုန့ၣ်နီၤ, နီၢ်ထူခၣ်ထံၣ်ဝဲဒၣ်လၢ ပှၤသဝီဖိသ့ၣ်တဖၣ်န့ၣ်နီၤ, အဝဲသ့ၣ်ကၠီၤဃာ်ဒီး မ့ၣ်အူအထူၣ်သ့ၣ်တဖၣ်မးနီၤ, မ့ၣ်အူအတၢၢ်သ့ၣ်တဖၣ်တဂၤတတၢၢ်တဂၤတတၢၢ်လီၤဒုန့ၣ်, ဘၣ်တနီၤနီၤဒုန့ၣ် ကၠီၤဃာ်ဒီး ဃဲးဒီးကွါဒီးဘီသ့ၣ်မနုၤသ့ၣ်လီၤဒုန့ၣ်နီၤ, လူၤ, လူၤမ့ၢ်ချၢ, လူၤမ့ၢ်ချၢ, မ့ၢ်ချၢန့ၣ်မၤသံဝဲခဲလၢာ်, လူၤတထံၣ်အီၤ, လူၤ လူၤ လူၤ. နီၢ်ထူခၣ်န့ၣ်နီၤ အကွၢ်လီၤတၢ်လီၢ်ခံ, အထံၣ်ပှၤသ့ၣ်တဖၣ်အံၤဘျီဒုန့ၣ်, ပှၤသ့ၣ်တဖၣ်အံၤကွၢ်ကၠိအီၤဘျီဒုန့ၣ်နီၤ, ကိးပသူထီၣ်ဒီးအကလုၢ်ဖးဒိၣ်လီၤဒုန့ၣ်, လူၤဝဲသ့ၣ်န့ၣ်လီၤယၤဒီး မ့မ့ၢ်လၢအဝဲသ့ၣ်ခံဂၤအံၤဟီဒုန့ၣ်နီၤ စံၣ်ညါန့ၣ်, စံၣ်တပှၢ်ယဲလီၤ. ပှၤလၢလူၤတဒူၣ်အံၤနၤအံၤသ့ၣ်န့ၣ် လူၤတပှၢ်ယဲလီၤနၤ. လူၤညါန့ၣ် ဘိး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 လီၤနီၤ, အဘၢၣ်စၢၤကၠီၤစုၤမးန့ၣ် တယံာ်ဒိၣ်ဒိၣ်ဘၣ်. ပှၤလူၤဝဲသ့ၣ်ခံဂၤအံၤန့ၣ်နီၤ ဘိးထီၣ်ဘိးလီၤ, ဘိးထီၣ်ဘိးလီၤမးလီၤ. အဝဲသ့ၣ်စံၣ်ဒၣ်အံၤန့ၣ် မ့ၢ်အစံၣ်ကျဲဖဲလဲၣ်တဘိလဲၣ်, မ့ၢ်မ့ၢ်ကျဲဧါ တမ့ၢ်ကျဲဧါ, တသ့ၣ်ညါလၢၤဘၣ်. ကွၢ်ဖဲခိၣ်ကတိၤခိၣ်ကလိၤန့ၣ်နီၤ, ဟးစံၣ်တရံး သ့ၣ်ပဒၢဝၣ်ပဒၢ ဟးစံၣ်ကွၢ်ဖဲခိၣ်ကလိၤန့ၣ်နီၤ, နီၢ်ထူခၣ်တဂၤ, အဝဲသ့ၣ်စံၣ်ဒၣ်အံၤန့ၣ် မ့ၢ်အတုၤဖဲလဲၣ်လံလဲၣ်အီၤဒီး တသ့ၣ်ညါဝဲဒၣ်လၢၤဘၣ်. မ့မ့ၢ်လၢပိာ်ခွါဖိတဂၤအံၤဟီဒုန့ၣ် အတၢ်တပျၢ်လီၤအစုဘၣ်နီၤ, ဖီၣ်ဃာ်ဝဲဒၣ်နီၢ်ထူခၣ်အစုလၢဃံးဃံးဒီး ပိာ်ခွါဖိတဂၤအံၤတီခိၣ်ရိၣ်မဲစံၣ်လၢတၢ်မဲာ်ညါဒီး နီၢ်ထူခၣ်ဟီဒုန့ၣ် စံၣ်ပိာ်ဝဲဒၣ်ပိာ်ခွါဖိတဂၤအံၤခံန့ၣ်လီၤ. နီၢ်ထူခၣ်အခီၣ်မ့ၢ်ဘၣ်တိၢ်မ့ၢ်လီၤဃံၤဒီး ပိာ်ခွါဖိတဂၤအံၤ တွံၢ်ဂဲၤဆၢထၢၣ်ထီၣ်က့ၤအီၤ, ဘျီဒုန့ၣ် ဆဲးစံၣ်ဒီးနီၤ. အဝဲသ့ၣ်ခံဂၤ စံၣ်ယံာ်ထီၣ်ယံာ်ထီၣ်ဘျီဒုန့ၣ် စံၣ်တကဲစံၣ်တကီလၢၤဘၣ်, လီၤဘှံးလီၤတီၤထီၣ်လံက့ၤ. ဖဲန့ၣ်နီၤ ပိာ်ခွါဖိလၢအဖီၣ်ဃာ်စုတဂၤအံၤန့ၣ် အတၢ်အိၣ်ပတုာ်ဃဲကလး. နီၢ်ထူခၣ်အီၤဒုန့ၣ်တဲအီၤ, ကၠီဧၢ, ဘၣ်မနုၤဃိလၢနဘၣ်အိၣ်ပတုာ်လဲၣ်ယၤဒီး တသ့လၢၤဘၣ် ဒ့မုၣ်, ပမ့ၢ်စံၣ်နၤအံၤသ့ၣ်န့ၣ် တမ့ၢ်လၢကပူၤလၢၤဘၣ်. နီၢ်ထူခၣ်ဃါကွၢ်လီၤလၢအလီၢ်ခံ, ပှၤသဝီဖိသ့ၣ်တဖၣ်န့ၣ် ကၠီဒီးမ့ၣ်အူဒီးဃဲၤဒီးနီၣ်လဲၤနီၣ်တီၢ်လီၤဒုန့ၣ် ဖျါကၠိထီၣ်လံ, ဘူးထီၣ်ဒီးအဝဲသ့ၣ်လံ. ဘၣ်မၤဒ်လဲၣ်, ပစံၣ်အီၤယၤ, ဟါကၠီ, တသ့လၢၤဘၣ်ဒ့မုၣ်, တန့ၢ်လၢၤဘၣ်, ပမ့ၢ်စံၣ်နၤအံၤသ့ၣ်န့ၣ် အဝဲသ့ၣ်ကချုးဘၣ်လီၤ. ဒီးမ့ၢ်စံၣ်ဒုးပူၤလီၤကၠီ, စံၣ်အီၤ, ဘၣ်နီတမံၤဘၣ်, ဒ့မုၣ်စံၣ်ကဲလီၤ. ဟါ, ကၠီတဲနၤန့ၣ် ကနၣ်ဒ့မုၣ်, ကၠီသ့ၣ်ညါ, ပမ့ၢ်စံၣ်ဒ်လဲၣ်ဒ်လဲၣ်ဂ့ၤန့ၣ် အကချုးဘၣ်လီၤတံၢ်လံ. အဃိသတးန့ၣ် ကၠီကတဲနၤ, မၤဒ်သိးကၠီတဲနၤန့ၣ်နီၤ. ဟါ, ဘၣ်မၤဒ်လဲၣ်ကၠီ. ဒ့မုၣ်, က့ၤစံၣ်နၤနီၤ, က့ၤစံၣ်နၤတဂၤန့ၣ်, မ့မ့ၢ်လၢကၠီဒုန့ၣ် ကၠီကအိၣ်ခိး မၤကမၣ်အဝဲသ့ၣ်ကျဲမးနီၤ, ကၠီကအိၣ်ခိးတြီအဝဲသ့ၣ်ကျဲဒၣ်ဝဲ. ကၠီဧၢ, နတဲဟီဒုန့ၣ် နအိၣ်ဖဲဖဲအံၤတမုာ်ဘၣ်ယၤ, နအဲၣ်ဒိးလဲၤအိၣ်ဒီးဒ့မုၣ်တမ့ၢ်ဧါ, နအဲၣ်ဒိးလဲၤပိာ်ဒ့မုၣ်ခံတမ့ၢ်ဧါ, ပစံၣ်ဒ်သိးသိးဟီနီၤ, နီၤကၠီနီၤ. ဒ့မုၣ်, ကၠီကတဲနၤ, ပမ့ၢ်စံၣ်ခံဂၤဒ်သိးသိးန့ၣ် တမ့ၢ်လၢပကပူၤဘၣ်, ပကဘၣ်သံထီၣ်ဖဲဖဲအံၤခံဂၤလၢာ်လီၤ. အဃိသတးန့ၣ်ဒ့မုၣ်, က့ၤစံၣ်နၤတဂၤဘၣ်လံနီၤ. အံၤ, နစံၣ်ဃီၤလိၤလိၤဖဲဖဲအံၤ, ဘျီဒုန့ၣ် ကအိၣ်ဒီးထံကျိတဘိ, နခီထံကျိမ့ၢ်ဝံၤန့ၣ် နကပူၤဖျဲးထီၣ်လီၤ. အီ, ဒ့မုၣ်, က့ၤကၠီၤဃုာ်ဒီး မ့ၣ်အူဒၢတဖျၢၣ်အံၤနီၤ. မ့ၣ်အူဒၢတဖျၢၣ်အံၤန့ၣ် အကဲမ့ၣ်အူဒၢလၢပျၢၤလံၤလံၤ လၢကၠီဖုကၠိဖံကၠိခါန့ၣ်လံ. ဘျီဒုန့ၣ် မ့ၣ်အူဒၢတဖျၢၣ်အံၤန့ၣ် တမ့ၢ်မ့ၣ်အူဒၢမုၢ်ဆ့ၣ်ဂီၤဟါ ဒ်သိးဒီးမ့ၣ်အူဒၢအဂုၤအဂၤဘၣ်ဒ့မုၣ်. မ့ၣ်အူဒၢတဖျၢၣ်အံၤန့ၣ် ပာ်လၢနကပၤထီဘိ, ကၠီၤဃာ်ထီဘိ, နမ့ၢ်ကၠီၤဃာ်လၢနစုလိၤထီဘိ, မ့ၢ်အိၣ်လၢနကပၤထီဘိန့ၣ်န့ၣ် ပှၤသဝီဖိလၢကၠီသဝီသ့ၣ်တဖၣ်အံၤ အမ့ၢ်ချုးန့ၢ်ဒ့မုၣ်သၢပျၢၤ, အမ့ၢ်ချုးန့ၢ်ဒ့မုၣ်နၤအံၤသ့ၣ်န့ၣ် အမၤဒ့မုၣ်တၢ်တန့ၢ်နီတမံၤဘၣ်နီၤ. ဒ့မုၣ်, မုၢ်ကအိၣ်ဝဲဒၣ်တနံၤနံၤန့ၣ်ဧါ, ကၠီကဟဲလၢဒ့မုၣ်အိၣ်တုၤလၢအတုၤလီၤ. ကဲ, အခါအံၤဒုး တၢ်ဆၢကတီၢ်တအိၣ်လၢၤဘၣ်, စံၣ်မ့ၢ်ချ့ဒ့မုၣ်. ပိာ်ခွါဖိတဂၤအံၤန့ၣ်နီၤ, ဟ့ၣ်လီၤမ့ၣ်အူဒၢလၢ နီၢ်ထူခၣ်အစုလိၤဘျီဒုဒီး မၢလီၤထွဲတဲထွဲဝဲဒၣ်လၢတၢ်ကရီကဒါပူၤဝံၤဘျီဒုန့ၣ်နီၤ, ဆီၣ်ဖျိးဝဲဒၣ်နီၢ်ထူခၣ်အဃိသတးဒီး နီၢ်ထူခၣ်န့ၣ်နီၤ, အဲၣ်ဒိးက့ၤကိးပိာ်ခွါဖိတဂၤအံၤ ဘၣ်ဆၣ်သနာ်က့န့ၣ် မၤဝဲဒၣ်တဘၣ်လၢၤဘၣ်နီၤ. နီၢ်ထူခၣ်န့ၣ်နီၤ လၢတၢ်သူၣ်တမုာ်သးတမုာ်ပူၤ, လၢတၢ်သူၣ်အုးသးအုးပူၤန့ၣ်နီၤ, ဘၣ်က့ၤစံၣ်က့ၤဝဲဒၣ်ထဲတဂၤန့ၣ်လီၤ. နီၢ်ထူခၣ်တဂၤ အဝဲဂုာ်ကျဲးစၢးစံၣ်ညါန့ၣ်နီၤ, စံၣ်ညါန့ၣ်တဲာ်သူၣ်တဲာ်သးမးလီၤ. ကွၢ်လီၤလၢလီၢ်ခံအီၤဒီး မ့ၣ်အူတၢ်ကပီၤသ့ၣ်တဖၣ်န့ၣ် လူၤပၠးအခံဘၢဘၢလီၤနီၤ, လူၤပိာ်အခံဘၢတၢ်လီၤ. နီၢ်ထူခၣ် စံၣ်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 ဘျီဒုန့ၣ်နီၤ, နၢ်ဟူထံလီၤယွၤသီၣ်န့ၣ်လီၤ. နီၢ်ထူခၣ်ဆဲးစံၣ်ကဒီးတဖၢမီၤဘျီဒုန့ၣ်နီၤ, တုၤဃီၤဝဲဒၣ်လၢထံကျိနံၤန့ၣ်လီၤ. နီၢ်ထူခၣ်နီၣ်ထီၣ်ဘၣ်က့ၤ ပိာ်ခွါဖိအတၢ်မၢလီၤထွဲအီၤလၢ နခီထံကျိမ့ၢ်ဝံၤန့ၣ် နပူၤဖျဲးထီၣ်လီၤ. အဃိသတးဒီးနီၢ်ထူခၣ်န့ၣ်နီၤ, တထုးယံၤထုးနီၣ်အသးလၢၤဘၣ်ဒီး ဖုလီၤလၢထံကျိပူၤန့ၣ်လီၤ. သနာ်က့သ့ၣ်န့ၣ်နီၤ, နီၢ်ထူခၣ်န့ၣ် တၢ်ဘၣ်ဟဲက့ၤစံၣ်ညါ လၢကျဲဒီတဘိမးနီၤ, လီၤဘှံးလီၤတီၤတကဲလံဘၣ်. မ့ၢ်ဘျီဒုန့ၣ် အဝဲဘီၣ်အီၣ်ဘီၣ်န့ၣ် အလီၤတလ့ၣ်ပၠးက့တမ့ၢ်ဧါနီၤ, ဘၣ်ဒိဘၣ်ထံးဒီးဘၣ်ကွၢ်ကယၢ်ပၢ်. အဃိသတးန့ၣ် နီၢ်ထူခၣ်န့ၣ် တဲဒၣ်ဖုလီၤလၢထံကျိပူၤနၤအံၤသ့ၣ်န့ၣ် အပှီၢ်ထံအဂံၢ်အဘါတအိၣ်လၢၤဘၣ်, ပှီၢ်ထံတကဲလၢၤဘၣ်. ထံကျိတဘိအံၤန့ၣ်နီၤ, မ့ၢ်ထံကျိလၢထံယွၤလီၤဆူၣ်မး. အဃိသတးဒီးနီၢ်ထူခၣ်န့ၣ် လီၤယွၤဒီး လီၤထွံပိာ်ဝဲဒၣ်ထံကျိတဘိအံၤခံန့ၣ်လီၤ. စးထီၣ်ဖဲန့ၣ်နီၤ, နီၢ်ထူခၣ်တဂၤ တသ့ၣ်ညါတၢ်နီတမံၤလၢၤဘၣ်. ဖိမုၣ်, ဖိမုၣ်နီၢ်ထူခါ, ဖိမုၣ်နီၢ်ထူခါဧၢ. ပှၤကိးထီၣ်ဖိမုၣ်နီၢ်ထူခါအံၤန့ၣ် မ့ၢ်ဝဲဒၣ်မုၢ်ဂၤထူန့ၣ်လီၤ. လၢဟံၣ်တဖျၢၣ်ပူၤနီၤ, ပှၤဟဲကွၢ်ထွဲမုၢ်ဂၤထူ, ပှၤဟဲကွၢ်ထွဲမုၢ်ဂၤထူတဂၤအံၤန့ၣ် အဒီဘူးဒီးမုၢ်ဂၤထူလီၤယၤဒီး မုၢ်ဂၤထူန့ၣ်နီၤ, ဒီးဟီၣ်ဒီးယၢၤလီၤဒုန့ၣ် တဲဝဲဒၣ်နီၢ်ထူခါအမုၢ်ဂၤလၢ ယဖိမုၣ်တဂၤအံၤ တၢ်ဟဲဝံအၢတၢ်ဒုး, နီၢ်ထူခါအမိၢ်ဧၢ, ပှၤလၢအလဲၤတဂၤဒီးလဲၤလံက့ဒီး, နမ့ၢ်ဟီၣ် နမ့ၢ်ယၢၤဒီးအမံၤတလီၢ်လီၢ်ကကါအံၤန့ၣ်, အကက့ၤဘၣ်လၢတၢ်သူၣ်ဘျၢသးဘျၢပူၤဝဲလဲၣ်, နီၢ်ထူခါအမိၢ်ဧၢ. တမ့ၢ်ဘၣ်, ယသးသယုၢ်ဘၣ်ယဖိမုၣ်တၢ်ဒုး, ယသ့ၣ်နီၣ်ဘၣ်ယဖိမုၣ်တၢ်ဒုး, သ့ၣ်နီၣ်ဒုးသ့ၣ်နီၣ်ဘၣ်ဝဲယၤဒီး နီၢ်ထူခါမိၢ်ဧၢ, အခါအံၤ နဖိမုၣ်နီၢ်ထူခါ သံပှဲၤထီၣ်တလါလံတမ့ၢ်ဧါ. ပကဘၣ်လဲၤမၤဘူၣ်န့ၢ်တၢ်လၢအဂီၢ်, ဘၣ်မၤဘူၣ်မၤဘါန့ၢ်အတၢ်လၢဖၠၣ်ယၤဒီး, နီၢ်ထူခါအမိၢ်, နအိၣ်ဖဲဖဲအံၤမ့ၢ်တမုာ်ဘၣ်န့ၣ်, လဲၤအိၣ်ဘၣ်ဒီးပှၤမး. ယကအိၣ်ဖဲဟံၣ်တဖျၢၣ်အံၤပူၤလီၤ. ယသးသယုၢ်ဘၣ်ယဖိမုၣ်တဘျဲဒံးဘၣ်. အဃိသတးန့ၣ် ယအဲၣ်ဒိးအိၣ်ဖဲဖဲဟံၣ်တဖျၢၣ်အံၤပူၤဒီး, ယအဲၣ်ဒိးပာ်လီၤယခိၣ်ဖဲဟံၣ်တဖျၢၣ်အံၤပူၤလီၤ. ဖဲန့ၣ်နီၤ, နီၢ်ထူခါအမုၢ်ဂၤန့ၣ် ကွၢ်လီၤဝဲဒၣ်နီၢ်ထူခါအမိၢ်ဒီး, ယၤဒီး, ကွၢ်လၢနဆိကမိၣ်ကမုာ်ဘၣ်နၤန့ၣ်, အိၣ်ဟီယၤဒီးနီၤ, သနာ်က့သ့ၣ်န့ၣ်, တဘၣ်လိၣ်ဆိကမိၣ်တၢ်သူၣ်ဘၣ်ဖှီၣ်သးဘၣ်ဖှီၣ်သ့ၣ်အါအါလၢၤတဂ့ၤယၤဒီးနီၤ, ဒီးပဝဲဒၣ်ဒီးပသးပှၢ်တၢ်လံက့, ပဘၣ်အိၣ်က့ၤဒီးတၢ်ဘူၣ်တၢ်ဘါလီၤယၤဒီး, နီၢ်ထူခါအမုၢ်ဂၤန့ၣ်, တဲဝဲဒၣ်နီၢ်ထူခါအမိၢ်ဒ်န့ၣ်န့ၣ်လီၤယၤဒီး နီၢ်ထူခါအမုၢ်ဂၤ တဲမုာ်နီၢ်ထူခါအမိၢ်သးနာ်က့သ့ၣ်န့ၣ်, မ့မ့ၢ်လၢနီၢ်ထူခါအမိၢ်အီၤဒုန့ၣ်, နီၣ်ထီၣ်ဘၣ်အဖိမုၣ်ဒီးဟီၣ်ကူသူၣ်ကီးနၤဒဲးလီၤ. နီၢ်ထူခါအလီၤမၢ်တၢ်အံၤန့ၣ် အသံတၢ်အံၤန့ၣ်, ခဲအံၤကီးန့ၣ် ပှဲၤထီၣ်တလါလံ. နီၢ်ထူခါအလဲၤဘီအီၣ်ဘီအံၤန့ၣ်နီၤ အလီၤမၢ်လၢပှၢ်ပူၤဒီး တဟးက့ၤပၢၢ်ထီၣ်လၢၤဘၣ်န့ၣ် န့ၢ်တလါလံယၤဒီး, ဖဲန့ၣ် ပှၤသူၣ်ဘီၣ်သးစၢ် ပှၤဒူဖိသဝီဖိသ့ၣ်မနုၤသ့ၣ် ပာ်ဖှိၣ်ထီၣ်သးဘျီဒုန့ၣ်, ပှၤဟးဃုလၢကစၢၢ်ကလိကျါမးနီၤ, လၢပှၢ်ကျါမနုၤကျါဖဲပှၤလဲၤဃုအီၣ်ဃးအီၣ်ညီနုၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤဃုညါန့ၣ်, ပှၤဃုညါဝးဝးမးလီၤ. ပှၤဟးဃုနီၢ်ထူခါတဘၣ်ဘၣ်. လၢခံကတၢၢ်ဘျီဒုန့ၣ်, ပှၤလဲၤထံၣ်က့ၤနီၢ်ထူခါအကုန့ၣ်နီၤ အတၢ်အိၣ်တီၢ်လၢတြိတဖျၢၣ်အပူၤန့ၣ်လီၤ. တုၤလၢပှၤထံၣ်န့ၢ်က့ၤအကုအဃဲးသ့ၣ်ဘျီဒုန့ၣ်နီၤ ပှၤဒူဖိသဝီဖိဒီးသဝီသးပှၢ်သ့ၣ်တဖၣ်န့ၣ် အဝဲသ့ၣ်တယာ်ဝဲဒၣ်လၢ နီၢ်ထူခါန့ၣ် အကဘီအီၣ်ဘီၣ်လၢတၢ်လူၢ်ကပၤ, မ့ၢ်ဘျီဒုန့ၣ်ဒီး တၢ်စူၤလီၤဘျီဒုဒီး အခီၣ်ကတပျးလီၤဒုန့ၣ် ကလီၤတဲာ်သံလီၤယၤဒီးနီၤ. မ့မ့ၢ်လၢအကၠိၣ်ဟီဒုန့ၣ် ကဘၣ်မ့ၢ်တၢ်ဖိတၢ်လံၤတၢ်ဖိတၢ်ဃၢ်သ့ၣ် က့ၤတွံၢ်က့ၤအီၣ်က့ၤအကၠိၣ်လီၤယၤဒီးနီၤ. အဃိသတးဒီး ပှၤဒူဖိသဝီဖိဒီးသဝီသးပှၢ်သ့ၣ်တဖၣ်န့ၣ် အဝဲသ့ၣ်ပာ်ပနီၣ်ဝဲဒၣ်လၢနီၢ်ထူခါသံလံအဃိသတးန့ၣ် အဝဲသ့ၣ်မၤဘူၣ်မၤဘါန့ၢ်တၢ်လၢနီၢ်ထူခါအဂီၢ်ဝံၤလၢာ်လံ. အခါအံၤန့ၣ် နီၢ်ထူခါလီၤမၢ် နီၢ်ထူခါသံဒၣ်အံၤန့ၣ် ခဲအံၤကီးဒု ကပှဲၤထီၣ်တလါလီၤ. ခဲအံၤကီးန့ၣ် နီၢ်ထူခါသံပှဲၤထီၣ်တလါ, အမိၢ်န့ၣ် အမိၢ်မုၢ်အထူန့ၣ် ကလဲၤမၤဘူၣ်ဘၣ်သးန့ၣ် တၢ်လၢအဖိမုၣ်အဂီၢ်ယၤဒီး မုၢ်အထူန့ၣ် နီၣ်ထီၣ်ဘၣ်အဖိမုၣ်နီၢ်ထူခါန့ၣ် မံတန့ၢ်ဘၣ်သီတနၤကျၢၤ, မုၢ်ဘိးကဝါထီၣ်မးဒီး မုၢ်အထူတဂၤ မံကမၣ်သးတရ့ဖိန့ၣ်လီၤ. တုၤလၢမုၢ်ဝါထီၣ် သီခါဒိထီၣ်မိးဘျီဒုန့ၣ် နီၢ်ထူခါအမုၢ်ဂၤဟဲတုၤဃီၤလၢ နီၢ်ထူခါအမိၢ်အိၣ်ဘျီဒုန့ၣ် ဒ်ညီနုၢ် အဝဲဖီထီၣ်မ့ၤဒိထီၣ်မ့ၤ မုၢ်ဂၤတဂၤအဟဲစဲးခံတစဲးဖိအဃိသတးန့ၣ် အဝဲကဖီထီၣ်စိန့ၣ်လၢဂီၤခီဂီၢ်ဒုတချုးလၢၤဘၣ်, ကဘၣ်ဖီဂ့ၤသီခါစိလၢ မုၢ်ထူၣ်ထီၣ်အဂီၢ်န့ၣ်လီၤ. ဖဲလၢအဝဲသ့ၣ်ဖီအီၣ်တ့ၤအီၣ်တၢ်ဆၢကတီၢ်န့ၣ်နီၤ နၢ်ဟူလၢတၢ်ဟဲစံၣ်သီၣ်တခါနၤ, တၢ်ဟဲစံၣ်သီၣ်တခါအံၤန့ၣ် ဟဲစံၣ်သီၣ်ပတုာ်ဝဲဒၣ်ဖဲ မုၢ်အါထူအဟံၣ်မဲာ်ညါန့ၣ်လီၤ. ဝဲမုၢ်အါထူ, ဝဲမုၢ်အါထူဧၢ, နီၢ်ထူခၣ်, နီၢ်ထူခၣ်. ကၠီထီၣ်န့ၣ်နီၤ, အဝဲထံၣ်နီၢ်ထူခၣ်ဖဲလဲၣ်ဒုးတဲတဘၣ်ဘၣ်, အဝဲဟဲစံၣ်ဃီၤလၢ မုၢ်အါထူအိၣ်ဘျီဒုးန့ၣ်, အဝဲဟဲစံၣ်တဲပၠးဘၣ်မုၢ်အါထူယါဒီးနီၤ, အကတဲပၠးတၢ်မးန့ၣ် တဲတထီၣ်လၢၤဘၣ်နီၤ. ဖဲန့ၣ် မုၢ်ဂၤလၢအဖီမ့ၤတဂၤဟီဒုးန့ၣ်နီၤ ကရီကဒါဟဲစံၣ်ဃီၤလၢ စီၤထိၣ်အိၣ်ဘျီဒုးန့ၣ်, မ့ၢ်အဘၣ်က့ၢ်မနုၤဒုးလဲၣ်, နီၢ်ထူခၣ်ဘၣ်လဲၣ်, ကကါအံၤ မုၢ်ဂၤသဲကဲး, မုၢ်ဂၤထူ, ယလဲၤဒိးအီၣ်ညၣ်ဖဲမနၤန့ၣ်ယါ, ယထံၣ်လၢနီၢ်ထူခၣ်ဟီဒီး, နီၢ်ထူခၣ် အသးပ့ၤနီၣ်သးလၢထံကျိကၢၢ်နံၤန့ၣ် ဖဲန့ၣ်နီၤ နီၢ်ထူခၣ်အမိၢ်မ့ၢ်ဂ့ၤ, နီၢ်ထူခၣ်မုၢ်ဂၤသဲကဲးမ့ၢ်ဂ့ၤ, ပှဲၤဝဲဒၣ်ဒီးတၢ်လီၤကမၢကမၣ်ဘျီဒုးန့ၣ်နီၤ ကရီကဒါလဲၤစံၣ်ဃီၤလၢထံကျိန့ၣ်လီၤ. ပှၤဒူဖိသဝီဖိလၢအနၢ်ဟူက့ၤလၢတၢ်လီၢ်ခံသ့ၣ်တဖၣ်န့ၣ် နာ်က့သ့ၣ်န့ၣ်, အဝဲသ့ၣ်နာ်က့ကရီကဒါလဲၤဃီၤဝဲဒၣ်လၢထံကျိနံၤန့ၣ်လီၤနီၤ. သဝီဒီးထံကျိအဘၢၣ်စၢၤ တယံာ်အါအါက့ၢ်ဘၣ်အဃိသတးဒီးနီၤ ပှၤဒူဖိသဝီဖိသ့ၣ်တဖၣ် အဝဲသ့ၣ်လဲၤစံၣ်ဃီၤတကၠိၢ်ဖိဘျီဒုးန့ၣ် တုၤဃီၤဝဲဒၣ်လၢ ထံကျိနံၤန့ၣ်ယါဒီး ပှၤဒူဖိသဝီဖိတနီၤဟီဒုးန့ၣ်နီၤ ကၢ်သိးဒီး နီၢ်ထူခၣ်ကနီၣ်ထီၣ်က့ၤသးအဂီၢ်န့ၣ်နီၤ အဝဲသ့ၣ် မၤစၢၤဝဲဒၣ်လဲၤလၢယါဒီးနီၤ. မ့မ့ၢ်လၢ နီၢ်ထူခၣ်အမိၢ်မုၢ်ဂၤထူဟီဒုးန့ၣ်နီၤ ဟူးဒီးကဲကဲတကဲကဲနၤအံၤသ့ၣ်န့ၣ် ခီဖျိလၢအနၢ်ဟူအဖိမုၣ်ဟဲက့ၤလီၤထွံဟဲက့ၤ သးပ့ၤနီၣ်သးလၢထံကျိနံၤအဃိသတးန့ၣ်နီၤ အဝဲနၤအံၤသ့ၣ်န့ၣ် မ့ၢ်အဂံၢ်အဘါဟဲထီၣ်ဖဲလဲၣ်ဒုးတဲတဘၣ်ဘၣ်. မုၢ်ဂၤထူန့ၣ် ပှၤလဲၤတွဲအီၤကယီကယီကယီဒီး လဲၤတုၤဝဲဒၣ်လၢ အဖိမုၣ်နီၢ်ထူခၣ်အအိၣ်က့ၤယါဒီးနီၤ. ဖဲန့ၣ် မုၢ်ဂၤထူန့ၣ် ဆ့ၣ်နီၤလၢအဖိမုၣ်နီၢ်ထူခၣ်ကပၤလီၤဒုးန့ၣ်, ဖိမုၣ်, ဖိမုၣ်နီၢ်ထူခၣ်ဧၢ, ယဖိမုၣ်နီၢ်ထူခၣ်တသံဒံးဘၣ်တမ့ၢ်ဧါ. ဖဲန့ၣ်နီၤ ပှၤသဝီဖိသ့ၣ်ဟီဒုးန့ၣ်, အၢယၤဒီးမုၢ်ဂၤဧၢ, ဖိမုၣ်နီၢ်ထူခၣ်တသံဒံးဘၣ်, အသးပ့ၤနီၣ်အသးဒၣ်လီၤ. တကၠိၢ်ဖိဒီးန့ၣ် အနီၣ်ထီၣ်က့ၤအသးလီၤမုၢ်ဂၤဧၢ. မ့ၢ်ဧါ. ဖဲန့ၣ်နီၤ မုၢ်ဂၤထူန့ၣ် ဒီးမဲာ်ထံမဲာ်နိမ့ၢ်နီၤ, အမဲာ်ထံမဲာ်နိလီၤတၢ်တဘျီညါအံၤဒုး မ့ၢ်ဝဲဒၣ် တၢ်သးခုအမဲာ်ထံန့ၣ်လီၤယၤဒီး မ့မ့ၢ်လၢသဝီသးပှၢ်ဟီဒုးန့ၣ်, ကဲ နသုမုၣ်ကနီၤဖိသၣ်ခွါသ့ၣ်, ကၠီထီၣ်နီၢ်ထူခၣ်န့ၣ် က့ၤဆၢဂ့ၤလၢအမိၢ်ဟံၣ်န့ၣ်နီၤ. မ့မ့ၢ်မ့ၢ်သးပှၢ်, မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် ကၠီထီၣ်နီၢ်ထူခၣ်ဒီး ဖဲန့ၣ်လၢနီၢ်ထူခၣ်အစုလိၤန့ၣ် အိၣ်ဒီးမ့ၣ်အူဒၢတဖျၢၣ်နီၤ. ဒီးမ့ၣ်အူဒၢတဖျၢၣ်အံၤ ကိရိရိကါရါရါယါဒီးနီၤ, ကၠီထီၣ်တအါတိၢ်တအါယၤ နီၤဒီးမ့ၣ်အူဒၢယါဒီး ဖဲန့ၣ်နီၤ ပိာ်မုၣ်ဖိအကျါတဂၤ ဃဲၣ်လီၤမ့ၣ်အူဒၢလၢနီၢ်ထူခၣ်အစုလိၤန့ၣ်လီၤ. အဝဲအိးထီၣ်နီၢ်ထူခၣ်အစုနၤအံၤသ့ၣ်န့ၣ်နီၤ အိးထီၣ်ဝဲဒၣ်တန့ၢ်ဘၣ်. နီၢ်ထူခၣ် ဖီၣ်ဃာ်မ့ၣ်အူဒၢတဖျၢၣ်အံၤဃံးဒိၣ်မး. အပိာ်ခွါတဂၤဟဲအိးထီၣ်ဟဲကုၣ်ထီၣ်နီၢ်ထူခၣ်အစုညါသးနၤအံၤသ့ၣ်န့ၣ်နီၤ အိးထီၣ်တန့ၢ်ဘၣ်နီၤ. နီၢ်ထူခၣ်ဖီၣ်ဃာ်မ့ၣ်အူဒၢတဖျၢၣ်အံၤ ဖးဃံးညါ. ဖဲလၢအဝဲသ့ၣ်ဂုာ်ကျဲးစၢး အိးထီၣ်နီၢ်ထူခၣ်အစုကထုးဝံၤ မ့ၣ်အူဒၢတဖျၢၣ်အံၤအဆၢကတီၢ်န့ၣ်နီၤ နီၢ်ထူခၣ်တဂၤ ဟူးထီၣ်ဂဲၤထီၣ်ဘျီဒုန့ၣ် ဂဲၤဆၢထၢၣ်ဒီး တဲတမှံထီၣ်တၢ်လၢ ဖီၣ်ယမ့ၣ်အူဒၢတဂ့ၤ, ဟဲက့ၤကၠီယမ့ၣ်အူဒၢ, ဖီၣ်ယမ့ၣ်အူဒၢတဂ့ၤ. နီၢ်ထူခၣ် ဂဲၤဆၢထၢၣ်ဘျီဒုန့ၣ်နီၤ ကိးပသူဒီးတဲထီၣ်ဝဲဒၣ်ဒ်န့ၣ်အဃိသတးဒီး မ့မ့ၢ်လၢပှၤမုၣ်ကနီၤဖိသၣ်ခွါ သူၣ်ဘီၣ်သးစၢ်သ့ၣ်ဟီဒုန့ၣ်နီၤ အဝဲသ့ၣ်ဖုးယံာ်ယၤဒီးနီၤ ပျံၤတၢ်လီၤဒုန့ၣ် အဝဲသ့ၣ်စိာ်လီၤညီလၢလီၢ်ခံက့ၤ မ့ၢ်ကလဲၤဟီလဲၣ်ယၤဒီး မ့ၢ်တၢ်အံၤမ့ၢ်မ့ၢ်ပှၤကညီဒံးဧါ, မ့တမ့ၢ်ဘၣ်ဟီဒုန့ၣ် မ့ၢ်တၢ်ထီၣ်ဒိးတမံၤမံၤဟီဧါယၤဒီးနီၤ. ပှၤသူၣ်ဘီၣ်သးစၢ်နီၤ ပှၤနီၢ်ပျဲၢ်သ့ၣ် မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် အဝဲသ့ၣ်ဆိကမိၣ်ထီၣ်တၢ်မျိုးမျိုးယၤဒီးနီၤ. ဖဲန့ၣ်မးဒီး နီၢ်ထူခၣ်န့ၣ် ပာ်သူၣ်ပာ်သးဘၣ်ဝဲဒၣ် အခိၣ်အဃၢၤတၢ်အိၣ်သးသ့ၣ်တဖၣ်န့ၣ်လီၤ. နီၢ်ထူခၣ် သ့ၣ်ညါလီၤသးလၢ အဟးက့ၤတုၤလၢအကစၢ် အသဝီအထံကျိနံၤလံမုၢ်နီၤ. မ့မ့ၢ်လၢအမိၢ်ဟီဒုန့ၣ် က့ၤတုၤတယံာ်ဒံးဘၣ်အဃိသတးဒီး ပှၤလဲၤစံၣ်တဲကျၢၤဘၣ် နီၢ်ထူခါအမိၢ်အဃိသတးန့ၣ်နီၤ ပှၤဟဲတွဲဒီး နီၢ်ထူခါအမိၢ်ဒီး နီၢ်ထူခါအမိၢ်န့ၣ်နီၤ ဟဲတုၤဃီၤလၢအဖိမုၣ်အိၣ်ဘျီဒုဒီး ဟါ ယဖိမုၣ်, ယဖိမုၣ်နီၣ်ထီၣ်သးလံ, ယဖိမုၣ်တသံဘၣ်, ယဖိမုၣ်တဘၣ်တၢ်နီတမံၤဘၣ် ယၤဒီးနီၤ. ဖဲန့ၣ် မုၢ်ဂၤထူန့ၣ် ကရီကဒါလဲၤဖီၣ်ဃုာ်ထီၣ်ဝဲဒၣ်အဖိမုၣ်နီၢ်ထူခါဒီး မဲာ်ထံဖိသ့ၣ်တဖၣ်လီၤစုလၢဘီပာ်လိာ်န့ၣ်လီၤ. မ့မ့ၢ်လၢပှၤဒူဖိသဝီဖိတနီၤဒုန့ၣ် အဝဲသ့ၣ်လဲၤမၤဘူး နီၢ်ထူခါတဘူၣ်နီတဂၤဒံးဘၣ်. ဘၣ်မနုၤဃိလဲၣ်, အဝဲသ့ၣ်ဆိကမိၣ်ဝဲဒၣ်လၢ နီၢ်ထူခါန့ၣ် မ့ၢ်မ့ၢ်ဘၣ်ပတၢ်ထီၣ်ဒီးဟီဧါ, မ့ၢ်ဖိးနုာ်ဟီဧါ, တမံၤမံၤတမံၤမံၤန့ၣ်လီၤ ယၤဒီးနီၤ. မ့ၢ်တၢ်တဲဖိတယုၢ်အံၤန့ၣ် တကတၢၢ်ဒံးဝဲဒၣ်ဖဲအံၤဒံးဘၣ်. အိၣ်ဒံးဒီးအစဲးဒံးမးနီၤ. အဃိသတးန့ၣ် ယဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကအိၣ်ခိးဒိကနၣ်ဘၣ် အခုးအစဲးနီၣ်ဂံၢ်ခံန့ၣ်တက့ၢ်နီၤ. အစဲးနီၣ်ဂံၢ်ခံန့ၣ်ကတၢၢ်လီၤယၤဒီးနီၤ, အစဲးနီၣ်ဂံၢ်သၢတအိၣ်လၢၤဘၣ်. မ့ၢ်စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၤဖါတံၢ် ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိတယုၢ်အံၤ အကူးအကတၢၢ်နီၤ. နၤလၢအဂ့ၤ, နၤလၢမုာ်.